တၢ်လၢစီၤမါကၠီၤကၠီၤန့ၣ် ကတဲပၠးသုလၢ တဲလီၤတၢ်ကစီၣ်ဂ့ၤဂ့ၤ ဝ့ၢ်ဖးသိသးတၢ်ဂ့ၤ မနုၤမတၤန့ၣ် ယတထံၣ်ပှၤဟဲဟ့ၣ်ယၤဘၣ်. ယဲဒၣ်န့ၣ်မ့ၢ်တမ့ၢ်လၢယလၢထံလီၢ်ကီၢ်ပူၤဒီးပှၤ အဝဲဒုးယၤနီတဂၤယဘၣ်. ဘၣ်ဆၣ်နာ်က့ ခဲခါအံၤန့ၣ် လၢယသမုၣ်သကိးဘၣ်ဒီးအဲၣ်ဘၣ်ယၤတဂၤအဃိန့ၣ် ဆှၢန့ၢ်ယၤတၢ်ကလုၢ်ဒီး အကိးယၤတန့ၢ်ဘၣ်ဒီး ဆှၢန့ၢ်ယၤတၢ်ကလုၢ်တဖျၢၣ်အံၤဒ် ယဆိကမိၣ်ဒုး 100 မ့ၢ်တမ့ၢ်ဘၣ် ဘၣ်ဆၣ်နာ်က့ မ့ၢ် 90 ပှၤ 90 ဒုးအိၣ်လီၤ. အဃိန့ၣ် ယဆၢမုၢ်လၢ်လၢတဟါညါအံၤ ယတမုၢ်တကိးပုၢ်ဝဲၢ်နီၢ်ကၠီသ့ၣ်တဖၣ် ကနၣ်ဘၣ်လီၤယတၢ်မဲလၢတုၤလၢအကတၢၢ်မးနီၤ. တၢ်လၢစးန့ၣ် ပှၤတဲန့ၣ် မ့ၢ်ကွၢ်တုၤလၢအကတၢၢ်န့ၣ် မုာ်က့မးနီၤနီၤ. ခီမီယတၢ်ဂ့ၢ်တၢ်ကျိၤန့ၣ် လၢယကတဲဟီဒ်န့ၣ် အဂီၢ်စ့ဒုး ကမ့ၢ်ဝဲဒၣ် ပှၤသးပှၢ်သ့ၣ်တဖၣ် ပ KNU အသးပှၢ်သ့ၣ် အခိၣ်နၢ်လၢအသးပှၢ်သ့ၣ်တဖၣ်နီၤ အဂ့ၢ်အကျိၤ ဒီးသုးခိၣ်ဆံၣ်သူးအဂ့ၢ်အကျိၤ ယကတဲသုတၢ်ခံခါန့ၣ်လီၤ. ဘၣ်ဆၣ်နာ်က့ ဆိကမိၣ်လၢအဂုၤအဂၤဝဲမ့ၢ်ကပာ်ထွဲသး ကဘျးစူၣ်ဘျးစဲသးကအိၣ်ဒံးဧါ ယန့ၣ်မးနီၤ. န့ၣ်အခီၣ်ထံးယကတဲပၠးသုခံခါလီၤ. အဃိန့ၣ် ယသကိးဆှၢန့ၢ်ယၤတၢ်ကလုၢ်တခါအံၤဒုး ထံဆါလီၤမးနီၤ. ဒ်လဲၣ်ဒ်လဲၣ်ဒီး ခီပညီဒီး အဝဲမ့ၢ်ကမၣ်တပျၢ်မ့ၢ်အိၣ်ဘၣ်ဖုးအီၤဒီး ဝံသးစူၤအီၤပှၤတနီၤ ဆိကမိၣ်ဆၢကတီၢ်ခဲအံၤဒုး ကမ့ၢ်လီၤ. နာ်က့မ့ၢ်တမ့ၢ်ဒီးကနၣ်ကွၢ်တနီၤ ယကစးထီၣ်လီၤခဲခါအံၤန့ၣ်နီၤ. အဃိန့ၣ်န့ၣ် အဝဲ ယဲယတၢ်ကစီၣ်ဒုး ယတတြီပှၤနီတဂၤဘၣ် ယဒီပုၢ်ဝဲၢ် ကွၢ်လၢယဒီပုၢ်ဝဲၢ်မၤဝဲသ့တီၣ်ထီၣ်ယၤတမံၤတမံၤသ့လီၤ တဘၣ်နီတမံၤဘၣ်. အဃိန့ၣ် ယကတဲပၠးသုတၢ်ဆၢအဝဲတၢ်အိၣ်သးတခါ ကနၣ်ဘၣ်လၢမဲထံထံဆးဆး တမုၢ်တကိးနီၤ. အဒိတဘျီတခီၣ်သုကနၣ်ယတၢ်မဲတရှ့လီၤလဲဘၣ်ဒီး သုကနၣ်ခံဘျီသ့လီၤ. နာ်က့ယတၢ်ခါကထီတစဲးအသ့ၣ်ညါဝဲ ဝံသးစူၤယၤ. အဃိန့ၣ် ယကတဲပၠးသုခါအံၤ မီၤဆံၣ်သူး, မီၤဆံၣ်သူးန့ၣ် သုသ့ၣ်ညါလံဧါ ခဲခါအံၤ မ့ၢ်ဧါ. ပှၤအါဂၤလီၤ ဝ့ၢ်ဖးသိသးဝဲလၢညါဒီးအိၣ် ခဲခါအံၤဒီးအိၣ် ဆၢကတီၢ်ခါအံၤ ယကတဲပၠးသု, တမ့ၢ်လၢယကတဲပၠးသုဘၣ်နီၤ, ပှၤအါဂၤသ့ၣ်ညါလီၤ. ကဲဝဲဒၣ် social media အခ့မး မ့ၢ်ဧါ. အဃိန့ၣ် အကဲဝဲဒၣ် အဝဲဒၣ် media အခ့ဒ်အံၤန့ၣ် ပှၤတဲဝဲဒၣ် နလဲၤတပူၤဂ့ၤတပူၤဂ့ၤ နမၤတၢ်မ့ၢ်ကမၣ်တပျၢ်န့ၣ် အမ့ၢ်အိၣ်ဘၣ်ဖုးန့ၣ် အဝဲဖျါထီၣ်ဘျီဃီဘျီဃီလီၤ ခဲခါန့ၣ် အတဘၢဘၣ်မးနီၤ. ပမ့ၢ်ဘၣ်ကွၢ်ပတဲကွၢ်တၢ်အဒိတခါလၢဒ်သိးပှၤထံချၢကီၢ်ချၢ ထံဒိၣ်ကီၢ်ဒိၣ်သ့ၣ်တဖၣ်န့ၣ်န့ၣ် အဝဲသ့ၣ်အဝ့ၢ်ဂ့ၤဂ့ၤ အဝဲသ့ၣ်တၢ်လီၢ်ဂ့ၤဂ့ၤ အဒူအသဝီဂ့ၤဂ့ၤ တၢ်မ့ၢ်ကဲထီၣ်သးန့ၣ် ပှၤတၢ်ကစီၣ်ဖိန့ၣ်အိၣ်လီၤနထံဧါ. ယဆိကမိၣ်တၢ်ကစီၣ်ဒုး ပတဲလီၤဒုးကဂ့ၤလီၤ, ကအၢကသီဒုးတမ့ၢ်ဂီၢ်က့ၤဘၣ်မးနီၤ. ဒီးပတဲဒၣ်သ့ၣ်တဖၣ်အံၤဒီး ပဆၢမုၢ်လၢ်လၢအဘၣ်ယဲၢ်လီၤမးနီၤ, အကမၣ်မ့ၢ်အိၣ်ဒီးဝံသးစူၤဘၣ်သနီၤ. အဃိန့ၣ် ယကက့ၤကဒါဒီးမီၤဆံၣ်သူးတဂၤန့ၣ် သုထံၣ်သုကွၢ်ကၠိဖျါလံဧါ တဘျီညါအံၤ ခီပညီတမ့ၢ်လၢပကိးထီၣ်အမံၤ ပှၤကညီဒီးအမံၤမီၤဆံၣ်သူးဒီး ပကိးမီၤဆံၣ်သူးလီၤမ့ၢ်ဧါ, ပတကိးလၢအဂုၤအဂၤဘၣ်. အဃိန့ၣ် ပှၤတနီၤနီၤန့ၣ် နာ်အီၤအိၣ်ဒံးလီၤ. အဃိန့ၣ် ယအဲၣ်ဒိးတဲပၠးနသုဒ်န့ၣ်. အဃိတဘျီညါ ယဆိကမိၣ်ဒုးသုကွၢ်ကဖျါလီၤမးနီၤ. တဘျီခါဖဲမၠၣ်ဝ့ၤဒံးအတၢ်လီၢ်န့ၣ်တယၤနီၤ, ပှၤလဲၤထီၣ်ဖဲန့ၣ်န့ၣ်လံန့ၣ် အဝဲပ့ၤဒံးတၢ်အိၣ်တကျါယၤ သးတြီဂၤ ပှၤဟဲတန့ၢ်ဘၣ်မနုၤနၤန့ၣ်. အဃိန့ၣ် ခဲခါအံၤ အဆၢဖျါလီၤမ့ၢ်ယၤ, အဆၢဖျါလီၤ ပတလိၣ်တဲအါလၢၤဘၣ် media ခ့ သုသ့ၣ်ညါတၢ်လီၤ. ထံဖိကီၢ်ဖိ လၢအိၣ်လၢမီၤဆံၣ်သူးသ့ၣ်တကပၤန့ၣ်နီၤ, ပှၤသ့ၣ်တဖၣ်န့ၣ်မ့ၢ် ယအဲၣ်ဒိးတဲ, မ့မ့ၢ်လၢအိၣ်လၢပအိၣ်တကပၤကျါဒီး ပတတဲလၢၤဘၣ်, ပှၤအါဂၤသ့ၣ်ညါလီၤ တၢ်ဂ့ၢ်ဝဲန့ၣ်. အဃိန့ၣ် ဆၢကတီၢ်ခါအံၤ တၢ်အဘၣ်တဘၣ်န့ၣ် ကြၢးလၢသုခွဲးဘၣ်အီၤယ့ၢ်မးတၢ်အံၤ, တလိၣ်ပတဲအါလၢၤဘၣ်တၢ်တခါန့ၣ်, ကြၢးလၢသုကဘၣ်နၢ်ပၢၢ်မးတၢ်တခါန့ၣ်. ဘၣ်မနုၤလၢသုတနၢ်ပၢၢ်ဘၣ်လဲၣ်န့ၣ် လီၤဆိကမိၣ်ဖးဒိၣ်ညါတၢ်တခါန့ၣ်, လီၤဆိကမိၣ်ဖးဒိၣ်ညါတၢ်တခါအံၤ. ဝံၤဘျီဒီးခံမံၤတမံၤန့ၣ် မီၤဆံၣ်သူးတဂၤန့ၣ်န့ၣ် ကြၢးလၢပဘၣ်နာ်အီၤဧါ တနာ်အီၤဧါန့ၣ်, ကြၢးလၢပကဘၣ်မၤအီၤဒ်လဲၣ်န့ၣ်, လၢညါယတဲဘၣ်အိၣ်, ပှၤမၤတဘူၣ်ဘၣ်ဟီဧါ မ့ၢ်ပှၤမၤတသ့ဘၣ်ခီဧါ, ပနၢ်တပၢၢ်လၢၤဘၣ်မးတၢ်တခါန့ၣ်နီၤ, ပကဲကမျၢၢ်တဂၤ ပနၢ်တပၢၢ်လၢၤဘၣ်တၢ်ဂ့ၢ်ခါအံၤ. အဃိယအဲၣ်ဒိးကးကွၢ်နသုတခါလၢ သုအဲၣ်ဒိးန့ၢ်က့ၤသုထံသုကီၢ်, သုအဲၣ်ဒိးပၢလီၤဘၣ်က့ၤ, သုအဲၣ်ဒိးပၢဘၣ်က့ၤသုတၢ်ပၢတမ့ၢ်ဧါ. လၢသုအဲၣ်ဒိးပၢလီၤဘၣ်က့ၤသုသးန့ၣ် သုဒုးတၢ်ယၢ်ဒၣ်လီၤတမ့ၢ်ဧါ တၢ်တခါန့ၣ်. အဃိန့ၣ် သုမ့ၢ်အဲၣ်ဒိးပၢလီၤဘၣ်က့ၤသုသး သုကစၢ်တၢ်လီၢ်, သုကစၢ်တၢ်အခွဲးအယာ်န့ၣ် ပ ပှၤတဘၣ်မၤဝဲဒ်အံၤဘၣ်, ယကတဲပၠးသု, ပှၤတဘၣ်မၤဝဲဒ်အံၤဘၣ်. သုမ့ၢ်တအဲၣ်ဒိးပၢလီၤက့ၤသုသးဘၣ်ဟီဒုဒီး မၤဒ်အံၤ, ဒ်သိးထံဖိကီၢ်ဖိကအိၣ်မုာ်အိၣ်ယုၢ် ဒီးကအိၣ်ဘၣ်က့ၤလၢပယီၤတၢ်ပၢဖီလာ်ဒ်သိးလၢညါန့ၣ်, ဒ်သိးတၢ်သံတၢ်ပှၢ်ဒီးကဘီယူၤသဲး တဟဲခးလၢၤတၢ်လၢၤဘၣ်န့ၣ်, ပှၤလၢအိၣ်လၢပယီၤအထၢပူၤသ့ၣ်တဖၣ်ဒီး ပှၤလၢအမၤသကိးတၢ်ဒီးပယီၤဝါဃံသ့ၣ်တဖၣ်အံၤန့ၣ်, သုက့ၤမၤသကိးညီတၢ်ဒီးပယီၤရှဲရှဲန့ၣ်, မၤခီတဘၣ်နီတမံၤဘၣ်, မၤရှဲရှဲန့ၣ်, က့ၤက့ၤခဲလၢာ်, မၤက့ၤခဲလၢာ်, မၤက့ၤပျီပျီရှဲရှဲ, မၤက့ၤဒ်န့ၣ်, တဘၣ်မၤကဒံဒံကဒၢဒၢ, ကသွံသွံကဖးဖးဒ်န့ၣ်, ဘၣ်ဒိထံဖိကီၢ်ဖိတၢ်တခါန့ၣ်, ဘၣ်ဒိထံဖိကီၢ်ဖိ, လီၤစီမၤကတဲပၠးသု, တၢ်လၢထံဖိကီၢ်ဖိအံၤန့ၣ် အဘၣ်တူၢ်တၢ်န့ၣ် ခါခါအံၤတမ့ၢ်ဘၣ်, ယကတဲပၠးသု, တမ့ၢ်လၢခါခါအံၤလၢၤဘၣ်. ပထံဖိကီၢ်ဖိ ပဘၣ်စံၣ်ဘၣ်ဟီၣ်ဘၣ်ယၢၤအံၤ, ပဘၣ်လီၤဒိတမံၤတထံ တမ့ၢ်ခါခါအံၤဘၣ်. ဖးယံာ်လံ တၢ်တခါအံၤ လၢမီၤဆ့ၣ်သူတဂၤန့ၣ် အတဲထီၣ်ဝဲလၢခီပညီန့ၣ် ပတအဲၣ်ဒိးလၢ ထံဖိကီၢ်ဖိဘၣ်ကီဘၣ်ခဲ စံၣ်မုၢ်ဟးဖျိးလၢၤဘၣ် တဲဝဲဒၣ်. တၢ်လၢတၢ်ကတိၤတဖျၢၣ်အံၤ ဒီးတၢ်ကဲထီၣ်သးခါခါအံၤန့ၣ် တမ့ၢ်ခါခါအံၤဘၣ်. တၢ်အိၣ်သးအံၤတခါအံၤ တမ့ၢ်ခါအံၤဘၣ်. ပထံဖိကီၢ်ဖိန့ၣ် ဘၣ်ကီဘၣ်ခဲ ဘၣ်စံၣ်မုၢ်ဟးဖျိး ကျိမဲာ်သီၣ်န့ၣ် အဝဲသ့ၣ်ဘၣ်စံၣ်န့ၣ် တမ့ၢ်ခါခါအံၤလၢၤဘၣ်. ဖးယံာ်ဖးထီလံ ယကတဲပၠးသု, ဖးယံာ်ဖးထီလံ. အဝဲလၢတၢ်ဘၢၣ်စၢၤဟဲတဲထီၣ်ဝဲလၢ သးတအဲၣ်ဒိးထံၣ်ထံဖိကီၢ်ဖိဘၣ်ကီဘၣ်ခဲလၢၤဘၣ် တဲဝဲဒၣ်. ပကမၢက့ၤလၢပယီၤပၢက့ၤပှၤဒီး ပကမၤသကိးတၢ်အံၤဒီးပယီၤဘျီဒုဒီး ခီပညီန့ၣ်ဒီး ပကအီၣ်ဘၣ်တစဲးတစဲးတစဲး တဲဝဲဒၣ်တၢ်ကဆိးတၢ်ကတ့ၤ အဃိန့ၣ်တဘၣ်လၢၤဘၣ်. သုတၢ်အံၤ စီၤမၤကတဲသုတဘၣ်လၢၤဘၣ်. ကနၣ်မ့ၢ်ထံထံ တမုၢ်သကိး တဘၣ်လၢၤဘၣ်. အဃိန့ၣ် လၢညါတဘျီစံးလိာ်သးလၢကဟးက့ၤတလဲထီၣ်အဘဲတစဲးလၢ KNU တလိၣ်လဲလၢၤဘၣ်. မ့မ့ၢ်ယၤတဂၤတၢ်ထံၣ်တလိၣ်လဲလၢၤဘၣ်. ခီပညီန့ၣ် က့ၤသိးထီၣ်ကဒါက့ၤသု BGF တစဲးခါန့ၣ် သးဒၣ်ဟီ, မၤမ့ၢ်ပယီၤတၢ်န့ၣ် ရှဲရှဲလ့လ့ဝံၤလီၤ. သုဘၣ်ယိၣ်လၢသုစံးဘှါယ့ကဟးဂီၤ ဘျီဒုဒီး သုအီၣ်ဝဲတၢ်အါလံ သုမၤက့ၤတၢ်တဘၣ်လၢၤဘၣ်. ပယီၤတဲသု သုတမ့ၢ်တမၤန့ၢ်ပယီၤတၢ်ဘၣ်ဒီး ပယီၤကဟဲမၤဟးဂီၤသုတၢ်န့ၣ် သုဘၣ်ယိၣ်တၢ်တခါန့ၣ် အခီၣ်ထံး အခိၣ်သ့ၣ်တၢ်တခါန့ၣ်လီၤ. အဂၤတအိၣ်နီတမံၤဘၣ် တၢ်တခါန့ၣ်လီၤ. စီၤမၤကတဲပၠးသု တၢ်တခါန့ၣ်လီၤ. အဃိန့ၣ် ယစံးမုာ်သုန့ၣ် သုအဲၣ်ဒိးပၢလီၤဘၣ်က့ၤသုကစၢ်တၢ်ပၢမ့ၢ်ဧါ. သုမ့ၢ်အဲၣ်ဒိးပၢက့ၤသုကစၢ်တၢ်ပၢ သုကစၢ်ခွဲးယာ်န့ၣ် ပှၤတဘၣ်မၤဝဲဘၣ်တၢ်တခါန့ၣ် သုလဲၤနာ်အီၤလၢပယီၤဝါဃံခါအံၤ ယဒွးတဘၣ်လဲၣ်. တမုၢ်သကိးနီၤ ဝံသးစူၤနီၤ မဲာ်ဒုးထီၣ်ဂီၤတကဲး ဘၣ်န့ၣ် လဲၤမၤတၢ်ဟးက့ၤတုၤခဲခါလီၤမး ယနုာ်တယၤနီၤ မၤတၢ်တၢ်ကိၢ်ကျါယဲမးနီၤ နဆိကမိၣ်ဆိကမးသးနီတမံၤတဂ့ၤ. အဃိန့ၣ်န့ၣ် ရှဲရှဲဖိလီၤ စီၤမၤကတဲပၠးသု ဘျီ စီၤမၤကကိးထီၣ်ပၠးန့ၢ်သုပှၤတကျါအံၤအမံၤ ကနၣ်မ့ၢ်ထံထံ တမုၢ်သကိး ပှၤတၢတဂၤန့ၣ် မီၤဆံၣ်သူး တဲဝဲဒၣ်. ကနၣ်မ့ၢ်ထံနီၤ ပှၤတၢတဂၤန့ၣ် မီၤဆံၣ်သူး, ခံဂၤတဂၤန့ၣ် ဘိကၠီနံၤ တဲဝဲဒၣ်. ဘိကၠီနံၤ တဲဝဲ. သၢဂၤတဂၤန့ၣ် မူတူစ့ဖိ တဲဝဲဒၣ်. လွံၢ်ဂၤတဂၤန့ၣ် ကွဲၤထူဝ့ တဲဝဲဒၣ်. ယဲၢ်ဂၤတဂၤန့ၣ် Roger Khin တဲဝဲဒၣ်. ဃုဂၤတဂၤန့ၣ် စွ့မီ တဲဝဲဒၣ်. နွံဂၤတဂၤန့ၣ် အီမီၤအ့ တဲဝဲဒၣ်. သုဒွးဘၣ်လီၤယၤ, မီၤဆံၣ်သူး, ကၠီနံၤ, မူတူစ့ဖိ, ကွဲၤထူဝ့, Roger Khin, စွ့မီ, အီမီၤအ့ NCA အသးပှၢ်နွံဂၤအံၤ တဲဝဲဒၣ် ပဒိၣ်ကအိၣ်ဒီးခံဖု တဲဝဲဒၣ်. ခီပညီန့ၣ် စးထီၣ်ဖဲပှၤလဲၤထီၣ်မၠၣ်ဝတံၤလီၤဝံၤန့ၣ် အဝဲသ့ၣ်အိၣ်ဖှိၣ်ဂ့ၢ်ဂီၤအူ ဖဲသ့ၣ်ဘ့ၣ်ထၣ်, ဖဲသ့ၣ်ဘ့ၣ်ထၣ် အဃိန့ၣ် ကဲထီၣ်ဝဲပဒိၣ်ခံဖု တဲဝဲဒၣ်. ရှဲဧါ, ဖဲပှၤထီၣ်မြဝတီဝံၤန့ၣ်, ပှၤထီၣ်မြဝတီ ပှၤတဲလၢမြဝတီ ပှၤထီၣ်န့ၢ်လံန့ၣ်မ့ၢ်ဧါ. အဃိန့ၣ် အဝဲသ့ၣ်အသးပှၢ်နွံဂၤအံၤန့ၣ် အိၣ်ဖှိၣ်ကရီကဒးဂ့ၢ်ဂီၤအူဖဲသ့ၣ်ဘ့ၣ်ထၣ်န့ၣ်, အိၣ်ဖှိၣ်ဖဲသ့ၣ်ဘ့ၣ်ထၣ်န့ၣ်, ပဒိၣ်ကိၢ်ထီၣ်ဝဲခံဖုတဲဝဲဒၣ်. ဘျီန့ၣ် ကမၤဝဲစံးဘှါယ့ဖဲမြဝတီ တဲဝဲဒၣ်, ကမၤစံးဘှါယ့ဖဲမြဝတီ, ထံဧါန့ၣ် အဃိန့ၣ်န့ၣ် အတပျဲတၢ်လီၢ်တခါန့ၣ်ဘၣ်. အဃိန့ၣ် သုသ့ၣ်ညါလီၤမ့ၢ်ဧါ လၢအခိၣ်တိန့ၣ်, လၢအခိၣ်တိန့ၣ် လၢမီၤဆံၣ်သူးအါထီၣ်ကီၢ်ပူၤလၢခီပညီန့ၣ်, ပှၤထီၣ်န့ၢ် 2500 န့ၣ် ထီၣ်ဒၣ်ဝဲ တဲဝဲဒၣ်မ့ၢ်ဧါ, တဲဝဲန့ၣ် သုနၢ်ဟူမ့ၢ်ဧါ. ဘၣ်ဆၣ်နာ်က့န့ၣ် မ့ၢ်ယဲသးအိၣ်လီၢ်ဟီ အရူတ့အိၣ်လီၢ်ဟီ တၢ်ဖဲလဲၣ်ဖဲလဲၣ်န့ၣ် အတပျဲနုာ်ဝဲဘၣ်နထံၣ်ဧါ. အဃိန့ၣ် ရှဲလီၤမး ဝဲဒၣ်ပကနၣ်န့ၣ် ရှဲလၢန့ၣ်လံ. ခီပညီန့ၣ်, အဃိန့ၣ် ခီပညီ အဝဲသ့ၣ်အိၣ်ဖှိၣ်ဂ့ၢ်ဂီၤအူဘျီဒ်န့ၣ် ကမၤဝဲစံးဘှါယ့ဖဲမြဝတီ, ကဟဲက့ၤမၤဝဲစံးဘှါယ့ဖဲန့ၣ်, ဘျီဒီး တဲဝဲဒၣ်န့ၣ် ဘျီ ကမၤဟးဂီၤကဒါက့ၤအသုး, အကမၤဟးဂီၤကဒါက့ၤအသုးမုၢ်သံၣ်ဘိသ့ၣ်တဖၣ်ခဲလၢာ် ပၣ်ဃုာ်ဒီး PDF သ့ၣ်တဖၣ်ခဲလၢာ်, ကမၤဟးဂီၤဝဲခဲလၢာ်ဘျီ ဒီးဟးဂီၤဒီးခဲအံၤဒံးဧါ, တန့ၢ်အီၤတုၤလၢပှၤနီၢ်စိၤဘျီနဟးဂီၤလီၤမး. ကမၤဟးဂီၤကဒါက့ၤအသုးတဖၣ်န့ၣ်ခဲလၢာ်ဝံၤဘျီဒ်န့ၣ် ပဒိၣ်လၢပဒိၣ်တဖုအံၤနီၤ တၢ်သးပှၢ်တဖုအံၤန့ၣ် အအိၣ်ဖှိၣ်ဂ့ၢ်ဂီၤအူတဖုအံၤန့ၣ်, သးကမၤဟးဂီၤက့ၤသးသုးတကျးအံၤဝံၤဘျီဒ်န့ၣ်, သးကအါကိကဒါက့ၤ မီၤဆံၣ်သူးအသုးဒီးပယီၤသုး တဲဝဲ. စ့လီၤယၤ သုမုၢ်သကိး, စီၤမၤကတဲပၠးသု, တၢ်လၢယၤအံၤပှၤတဆၢန့ၢ်နၢ်ကၠိယၤဘၣ်. ယဆိကမိၣ်တုၤလၢ ယသရၣ်ဖးဒိၣ်တဂၤဆၢန့ၢ်ယၤဒ်အံၤဘျီဒ်န့ၣ်, မ့ၢ်တဘၣ်ဒိၣ်ဒုးဘၣ်ဆံးလီၤဝဲ, 100 မ့ၢ်တပှဲၤမ့ၢ် 90 န့ၣ်ကဘၣ်ဘၣ်. ဘၣ်မနုၤတၢ်လၢမီၤဆံၣ်သူးန့ၣ် မၤတၢ်ဖဲလဲၣ်တခါခါန့ၣ်တၢ်, အဖီၣ်လိာ်သးစုဒီး Johnny မးမးလီၤမး. တၢ်ရဲၣ်တၢ်ကျဲၤကျါ မ့ၢ်တပာ်ဘၣ်န့ၣ် စးဒ့, အါလၢအဆူၣ်စးလၢအဒ့အဝဲအံၤ, ရှဲရှဲဖိလီၤနီၤ စီၤဘိၤမးကတဲပၠးသု. အဝဲသ့ၣ်ကဟဲက့ၤဆီလီၤအံၤ မြဝတီ ဖဲမြဝတီမး ကဟဲက့ၤမၤအံၤစံးဘှါယ့ဖဲန့ၣ်, ဘျီဒုးတဲထီၣ်က့ၤဝဲလၢခီပညီန့ၣ်န့ၣ်, ပမ့ၢ်ဘၣ်အိၣ်လၢပယီၤအတၢ်ပၢဖီလာ်ဘၣ်ဆၣ်နာ်က့န့ၣ် တဲဝဲဒၣ်, ပဒီဒု, ခီပညီပယီၤဒုးအီၣ်ဝဲတစဲးတစဲးမး ပအီၣ်သ့လီၤ. ဒီးထံဖိကီၢ်ဖိဒီးတဘၣ်ကီဘၣ်ခဲဘၣ်တဲဝဲ, တဘၣ်စံၣ်မုၢ်ဟးဖျိးဘၣ်, တဲထီၣ်ဝဲဒ်န့ၣ်နထံၣ်ဧါ. အဃိန့ၣ် ယကတဲပၠးသု, ပထံဖိကီၢ်ဖိအံၤ ဘၣ်ကီဘၣ်ခဲဘၣ်နးဘၣ်ဖှီၣ်အံၤ တမ့ၢ်ခဲခဲအံၤဘၣ်. ပှၤထီၣ်မြဝတီန့ၢ်လံဒီး, ဒူဖိသဝီဖိစံၣ်လံဒီး ဆဲးထူယၤဘၣ်လီၤ လၢအပျိာ်န့ၣ်, မ့ၢ်ဧါ. အဃိန့ၣ် စီၤမၤကတဲထီၣ်အါထီၣ်သုတထံၣ်ဒီး ပပှၤကလုာ်သုးမုၢ်သံၣ်ဘိလၢအပာ်ဖှိၣ်ထီၣ်သးခဲလၢာ်သ့ၣ်တဖၣ်အံၤ မၤသးဒ်လဲၣ်, တၢ်တခါအံၤမၤသးအဆင်တပြေယၤ, တၢ်တဒူၣ်အဆင်တပြေယၤ, အဆင်မပြေန့ၣ် ပှၤကညီတၢ်ကတိၤအိၣ်ဝဲ, အီၣ်မ့ၢ်တသ့ဃါတမဲာ်, ဆါမတၢ်မြေကြီးနဲ့ရော, ပယီၤမၤဝဲခါအံၤ, ပယီၤအီၣ်တသ့ဃါတမဲာ်မ့ၢ်ယၤ, ပပှၤကလုာ်ပပှၤသုးခိၣ်သုးနၢ်သ့ၣ်တဖၣ်အံၤ ဆိကမိၣ်လီၤကဒါသုသးဒီး သုသုးမုၢ်သံၣ်ဘိသ့ၣ်တဖၣ်အံၤန့ၣ်, ခီပညီသုကဘၣ်မၤဒ်လဲၣ်, သုတၢ်တခါအဆင်မပြေန့ၣ်, သုကဘၣ်ယါခဲလၢာ်လီၤ. အန့ၣ်မး အမိၢ်အဖါကဖျါထီၣ်ဖဲန့ၣ်, ပှၤသ့ၣ်တဖၣ်အံၤသုတယါဝဲတန့ၢ်ဘၣ်. အနီၢ်နီၢ်နကဘၣ်ယါဖးယံာ်လံတၢ်တကျါအံၤ, ဘၣ်ဆၣ်နာ်က့န့ၣ်မ့ၢ်, အဃိန့ၣ်လၢညါန့ၣ် ယတဲပာ်သုအိၣ်လံ, ပပှၤကညီအံၤန့ၣ် ယကတဲပၠးသု, အတၢ်အနၢ်အိၣ်အါမး, အိၣ်အါမးန့ၣ် ပှၤမ့ၢ်တဲတထံၣ် ပှၤမ့ၢ်ဆီၣ်တထံၣ်န့ၣ် သးလီၤပှဲၤလီၤ. အမ့ၢ်ပပှၤကညီအံၤ ယနၢ်ပၢၢ် ယသ့ၣ်ညါဘၣ်တနီၤက့ အဃိယၢ်ခီလီၤနထံၣ်ဧါ နကွၢ်မးအံၤ. အဃိန့ၣ်န့ၣ် ဒ်သိးစီၤမၤတဲသုမုၢ်ဂီၢ်န့ၣ်, ကနၣ်ကွၢ်အိၣ်ဂၢၢ်အိၣ်ခၢတတီၤဖိ, တၢ်တခါအံၤအဆင်မပြေထီၣ်န့ၣ်, ဒွဲၣ်ခဲလၢာ်ဝံၤလီၤ ရှုံး. ယတၢ်ဆိကမိၣ်မ့ၢ်တကမၣ်ဘၣ်န့ၣ်, မီၤဆံၣ်သူးအသုး အိၣ်နာ်က့ 400, 500, 600 ဂ့ၤ, 1000 ဂ့ၤလီၤ. သုးသ့ၣ်တဖၣ်န့ၣ် လၢကခးတၢ်လၢကိၣ်လၢပျၢ်ဒီးကနၢ်ပၢၢ် စစ်ရေးဥပဒေ လဲၤလိာ်လဲၤပျၢ်န့ၣ် ယဆိကမိၣ်တအိၣ်ဘၣ်, တအိၣ်နၢ်ကၠိဘၣ်. အတၢ် 100 န့ၣ် ကအိၣ်ဃိးဂၤလီၤ. ကပၣ်လၢဟးကိးန့ၢ်ပှၤအီပံၤအီဘျါဖိ, ဟးခွဲးန့ၢ်ပှၤသုးဟ့ၣ်လီၤဒီးကျိၣ်ဒီးစ့, တၢ်တဒူၣ်န့ၣ် တနၤကျိမ့ၢ်ပိၢ်န့ၣ် ဖဲန့ၣ်အစံၣ်တဲၤလိာ်သးဒီးသံလိာ်ဖဲန့ၣ်လီၤ. တလိၣ်နခးလီၤဘၣ်, သံ, စီၤမၤသ့ၣ်ညါဝဲတၢ်တကျါန့ၣ် ဘၣ်မနုၤလၢစီၤမၤတဲလဲၣ်လံ တၢ်တခါန့ၣ်န့ၣ်, ဒ်သိးလၢညါန့ၣ် ပကတဲတၢ်လီၤနံၤတစဲးဖိဒီး ပနၢ်ဟူဘၣ်ယဲပှၤတဲဝဲ, သုးအလီၢ်လံၤတဂၤဒီးအသီယဲၢ်ဂၤန့ၣ် ဝၤတီလဲတကဲဘၣ်, ဝၤတီလဲတကဲဘၣ်. သုးလီၢ်လံၤတဂၤမ့ၢ်စံၣ်ဖျိးန့ၣ် အသီမ့ၢ်ဟဲနာ်က့သၢဂၤလွံၢ်ဂၤအံၤန့ၣ်, အလူၤပှၤလီၢ်လံၤဂၤန့ၣ်တချုးဘၣ်. အဃိန့ၣ် မီၤဆ့ၣ်သူအသုးန့ၣ် သုသ့ၣ်ညါတၢ်လီၤမ့ၢ်ယၤ, အိၣ်လၢဟးကီၢ်ဟးခွဲန့ၣ်, တနီၤနီၤဟးဃ့ၢ်တဘၣ်လဲၤတဘၣ်က့ၤတဘၣ်, မၤတဘၣ်ဒီးပျဲထီၣ်ဝဲတၢ်မၤလိငါလိာ်ဝဲဟ့ၣ်လီၤစ့ယိၤ ခံမၢသၢမၢတကလးတကလီၢ်ဖိအစ့ယိၤ, စ့ပယီၤဖိမနုၤဒ်န့ၣ်လီၤဒီး ကဲန့ၢ်ဆူၣ်သုးထီၣ်တၢ်မၤလိတစဲးနမှဲခးကျိဘၣ် အဒ်န့ၣ်လီၤ. ကခးဘၣ်တၢ်လၢအခံပူၤနၢဃိန့ၣ် ယဆိကမိၣ် အတၢ် 100 န့ၣ် ကအိၣ်ဂၤ 10 လီၤ. အခံပူၤနၢဃိန့ၣ် ကအိၣ်ပှဲၤန့ၣ်လီၤ. အဃိန့ၣ် ပကလုာ်သုးသ့ၣ်တဖၣ်ဧၢ, အစံးမ့ၢ်ဘၣ်နဒွံးက့ၤဝံၤလီၤ, ဘၣ်ဒွံးခဲလၢာ်လီၤ. ခီပညီဘၣ်မနုၤယတဲဒ်လဲၣ်န့ၣ်မး သုမ့ၢ်လီၢ်ကီသုကစၢ်တၢ်ပၢလီၤသးန့ၣ်အီၤ, ပှၤလၢအသးအိၣ်ဒ်န့ၣ်တဖၣ်န့ၣ် သုကဘၣ်ဒွံးခဲလၢာ်လီၤ. သုတလိၣ် အဝဲဒုးဘၣ်, ပထံဖိကီၢ်ဖိန့ၣ် ဘၣ်ကီဘၣ်ခဲတမ့ၢ်ခဲအံၤဘၣ် သုက့ၤကွၢ်ကွၢ်, ရှဲရှဲလ့လ့န့ၣ်, ပထံဖိကီၢ်ဖိလၢဘၣ်စံၣ်မုၢ်ဟးဖျိးတၢ်အံၤန့ၣ်, ပနၢ်ဟူဒံးမး မ့ၢ်ဟဲကဲထီၣ်သးတကဲတကဲန့ၣ် ယိၤတူၢ်လိာ်ဒီးထံဖိကီၢ်ဖိ, တဘၣ်နီတမံၤ. အဃိန့ၣ် ပှၤကညီတဲဝဲဒၣ်, ပှၤတၢ်မၤအိၣ်ပှၤမၤ, ပတၢ်မၤအိၣ်ပကဘၣ်မၤ, အဃိန့ၣ် အဝဲသ့ၣ်တၢ်မၤအိၣ် အဝဲသ့ၣ်မၤဝဲလံခါအံၤ, အဃိန့ၣ် ပဝဲသ့ၣ်တဖၣ်အံၤ ပတၢ်မၤမ့ၢ်အိၣ်န့ၣ် ပကဘၣ်မၤယဲလီၤ. သုတမၤဝဲတန့ၢ်ဘၣ်, အတန့ၢ်ဘၣ်. သုမ့ၢ်သးလီသုကစၢ်တၢ်ပၢလီၤသး သုကဘၣ်မၤခဲလၢာ်လီၤ. သုကဘၣ်ခးတလိၣ်အါနးဘၣ်. တၢ်လၢခးလံဘျီန့ၣ်န့ၣ်ခးလီၤ. ထီၣ်စ့လံဘျီန့ၣ်န့ၣ်လီၤ. စခါဖျၢၣ်စခါဖးဒိၣ်ဒီး အမံၤဟူဒီး ပှၤလဲၤထီၣ်န့ၢ်ပသးခုဒီး, ခါခါအံၤပှၤဟးက့ၤဒီးကစုဒုဒီး ပှၤထုးအီၤနီၣ်တယၢ်ဒီးတလီၤလီၤ. မနုၤတဂၤလဲၣ် တရားခံ, သုက့ၤကွၢ်ထံက့ၤ, မနုၤတဂၤလဲၣ်. အအံၤန့ၣ်တမ့ၢ်ပတဲနာ်အီၤဘၣ်နီၤ. တၢ်အိၣ်သး media အခ့ ဒ်သိးယတဲလၢညါလီၤ, နလဲၤအ့ၣ်ဆါနဒၢးကပၤမးခါအံၤအတဘၢဘၣ်, media အခ့ ရှဲဧါ, စီၤမါတဲဒၣ်န့ၣ်, ခံခါယတဲဒၣ်မုၢ်ဂီၤန့ၣ်, သးမ့ၢ်တအိၣ်လၢပှၤကညီလၢၤဘၣ်န့ၣ်, ကဲက့ၤပယီၤသုး လွဲက့ၤ မၤက့ၤ ဟးက့ၤခးအံၤဝဲဟီတလိၣ်ဘၣ်. သုတဘၣ်မၤခူသူၣ်ခူလ့ၤ ခူသူၣ်ခူလ့ၤ ခူသူၣ်ခူလ့ၤ ဘံၣ်ဘံၣ်ဘၢဘၢ ဘံၣ်ဘံၣ်ဘၢဘၢဒ်န့ၣ်န့ၣ် ဝဲပကဲကမျၢၢ် ပနၢ်ပၢၢ်တရှဲဘၣ် တၢ်တခါန့ၣ် အသုမ့ၢ်နၢ်ဟူ ပဝ့ၤဖးသုးသးလီၤတၢ်ဒ်အံၤ သုကဆိကမိၣ်လၢပအိၣ်ကီၢ်ချၢ ပမီၤနါစိၤလီၤတၢ်, တၢ်ကဲထီၣ်သးခါအံၤ ပှၤမီၤနါစိၤဒၣ်အံၤ, တၢ်ကဲထီၣ်သးတၢ်အိၣ်သးဆၢကတီၢ်ခါအံၤန့ၣ် သုဒွးဘၣ်လီၤ. ပှၤမၤလီၤတၢ်တၢ်န့ၣ် ပှၤမီၤတၢ်တၢ်န့ၣ် သုကွၢ်စၢကွၢ်ဒံး, ပှၤမီၤတၢ်တၢ်အံၤ, တမ့ၢ်ထွံၣ်ကီၢ်ချၢမီၤတၢ်ဘၣ်တၢ်အံၤ, တၢ်အမ့ၢ်အတီ, ကနၣ်အီၤမ့ၢ်ထံထံ, ကွၢ်ကၠိဒၣ်မ့ၢ်ယံၤယံၤ, သုတဘၣ်ကွၢ်ဖဲသုမဲာ်ညါတစဲးတဂ့ၤ. ခါခါအံၤ ပဒီပုၢ်ဝဲၢ် PDF ဖိသ့ၣ်တဖၣ်နာ်က့န့ၣ် တဲလီၤထီၣ် တဲထီၣ်တၢ်တဘျုးဂၤလံ, တဘျုးဂၤလံ. လၢညါန့ၣ် ယတဲပာ်သုအိၣ် အဝဲသ့ၣ်ကဲထီၣ်သးခါခါအံၤတဘျီအံၤ တမ့ၢ်ဒ်သိး စ့လ့လိပယီၤကၠိဖိအရေးခင်းလၢညါတမ့ၢ်ဘၣ်န့ၣ် ယတဲပာ်သုအိၣ်. ပှၤအိၣ်တသ့အိၣ်တဘၣ်ဘၣ်မး, ပှၤဟဲထီၣ်စံၣ်မၤသကိးတၢ်ဒီးသု, ပှၤက့ၤခးကဒါက့ၤပယီၤသုးဝါဃံ, ပှၤဟ့ၣ်လီၤဝဲသးသံတဘျုးလၢအဂၤလံ, ပယီၤဖီၣ်ချုးပယီၤမၤသံလီၤ. သုဝဲသုဖီၣ်ပယီၤမဲာ်ချံန့ၣ် သုမၤသံပယီၤတပူၤဘၣ်. လၢညါတဘျီလံ ယတဲလီၤန့ၣ် ပှၤနၢ်ပၢၢ်တစ့ဝဲ ပှၤက့ၤတဲကဒါယၤတဂ့ၤ, နာ်က့ယက့ၤရှင်းပြဝံၤလံ. ဆၢကတီၢ်ခါအံၤ ပပှၤကညီကီၢ် ပယီၤကီၢ်န့ၣ် တၢ်ကဲထီၣ်သးန့ၣ် ထံဒိၣ်ကီၢ်လဲၢ်န့ၣ် အတဖၢလီၤလၢခိၣ်နူာ်အါအါဘၣ်, ယတဲသုဝံၤလံ. ပှၤမ့ၢ်ချုးသုပှၤမၤသံ, သုချုးပှၤသုမၤသံတဘူၣ်ဘၣ်န့ၣ် သုဆိကမိၣ်လီၤကွၢ်သုသးန့ၣ်, သုအါနၢ်သုသးကညီၤတၢ်န့ၣ် အါထလၢလံ, ယတဲသု, အါထလၢလံ. ပှၤတၢ်မၤအိၣ်ခါအံၤပှၤမၤလံ, တမ့ၢ်ယၤ, သုတၢ်မၤအိၣ်သုကဘၣ်မၤလီၤ. သုတလိၣ်ဟးကွၢ်ပှၤမဲာ်ဘၣ်, ယတဲပျးသု, သုကဘၣ်သ့ၣ်ညါ. ပကဲထံဖိကီၢ်ဖိတဂၤ, ဒ်သိးယတဲလီၤတၢ်အံၤ ယဆိကမိၣ်မ့ၢ်တကမၣ်ဝဲဒ်သိးလၢပကညီကီၢ်ပူၤန့ၣ် အဲၣ်ဒိးတဲဘၣ်သးဝဲန့ၣ် အိၣ်ဒီဒူၣ်ညါ ဘၣ်ဆၣ်တဲဝဲတဘူၣ်ဘၣ်. အဃိန့ၣ်ဝဲပဟဲအိၣ်ဒီးလၢပှၤကီၢ်ချၢလၢအံၤတပာ်ဘျီဒံးဧါ, ပတဲလီၤဝဲန့ၣ်, ဒ်သိးဝဲဒၣ်အဝဲသ့ၣ်ဒီးကနၢ်ဟူဝဲယ့ၣ်, ကနၢ်ပၢၢ်ဝဲယ့ၣ်, ကန့ၣ် တမ့ၢ်လၢပသူၣ်အိၣ်သးအိၣ် ပသူၣ်တဂ့ၤသးတဝီဘၣ်အဃိ ပတဲနါစိၤက့ၤသုတမ့ၢ်ဘၣ်. ပတဲနါစိၤသုတမ့ၢ်ဘၣ်. ပတဲတၢ်အံၤလၢပပှၤကညီကဂ့ၤထီၣ်အဂီၢ်လီၤ ပတဲတၢ်အံၤ. ခံမံၤတမံၤဒီး ခါခါအံၤ ပှၤတဲဒီးဝဲဒီးခါအံၤန့ၣ် ဟူထီၣ်ဒီးလၢတၢ်အဝဲဒ်န့ၣ်, သုးက့နွံပူၤနာ်က့န့ၣ် ပယီၤဟဲထီၣ်ဒီဒူၣ်ဒီးယ့လီၤ. Okay, တဘျီခါန့ၣ် ပဒီပုၢ်ဝဲၢ်တဲဝဲပနၢ်ဟူ, ဒီးယတဲဘၣ်တၢ်ဒီးသုးခိၣ်လၢညါအိၣ်တဂၤယ့ၣ်, တဲယၤ, ပသုးရ့ၣ်သုးက့လၢအဂၤမ့ၢ်ခးတၢ်ဒီးခးသ့မး တဲဝဲ ပတၢ်တဘ့ၣ်ပမ့ၢ်တခးဝဲန့ၣ် အဂ့ၤကတၢၢ်လီၤ. နာ်က့ဘၣ်ဆၣ်လၢတၢ်ခူသူၣ်ပူၤန့ၣ် ပမၤယ့ၣ် တဲဝဲဒၣ်. ဘၣ်မနုၤလဲၣ်တၢ်ခဲလၢာ်န့ၣ်မ့ၢ်ကဟဲနုာ်လီၤဖဲပအိၣ်အံၤမး, ဘၣ်မနုၤလဲၣ်လၢအသုးက့အဂၤအီၤ မ့ၢ်ခးမ့ၢ်ကတ့ၢ်ဘၣ်ဖုးဒီး ကဟိဒံးဝဲတဆူဒီးတၢ်ကဟဲဝဲဖဲအံၤဒီးကိညၣ်တဲဝဲ. ဘၣ်ဆၣ်အဝဲတဲဒ်န့ၣ် ပနာ်အီၤဒၣ်ဟီ, ပသးမုာ်, ပသးခု, ဘၣ်ဆၣ်သနာ်က့န့ၣ် နက့ၤကွၢ်က့ၤတၢ်ကယီကယီကယီန့ၣ် အဝဲသ့ၣ်တဲဒၣ်ဒီးတၢ်အိၣ်သးဟဲကဲထီၣ်အသးခါအံၤန့ၣ် အတဘၣ်ဘၣ်. အတဘၣ်ဘၣ်အဃိန့ၣ် ပကဲထံဖိကီၢ်ဖိ ပဘၣ်တဲဆၢ, ပဘၣ်တဲဆၢ, အတဘၣ်ဘၣ်, အတဘၣ်ဘၣ်. အစ့ကတၢၢ်စီၤမၤကတဲပၠးသု, နမၤစၢၤပှၤမ့ၢ်တသ့ဒီး နအိၣ်ဃူပှၤမ့ၢ်တဘူၣ်ဘၣ်န့ၣ် နတဘၣ်အိၣ်လၢနတပၤတဂ့ၤ. နတဘၣ်မၤစၢၤတၢ်လၢနတပၤတဂ့ၤ. အိၣ်ဒီးသုကစၢ်ကျီၢ် သုကစၢ်ကျၢ် အိၣ်လီၤဆီဆီ သုကဘၣ်မၤဒ်န့ၣ်. သုမၤလၢအံၤတပၤဒီးသုတပာ်ယ့ၢ်ဘၣ်. ပှၤလၢအံၤတပၤဒီးသုအဲၣ်ဒိး သုဆၢမုၢ်လၢ်လၢပှၤခးတၢ်က့, နသုဝဲသုခိးအီၤန့ၢ်ပှၤကျဲ, သုခွဲးဖျါထီၣ်န့ၢ်ပှၤတၢ်လီၢ်, နကမၤဒ်လဲၣ်. ဆိကမိၣ်ကွၢ်မ့ၢ်ထံ သုတၢ်မၤန့ၣ်, တမ့ၢ်ပတဲအၢနသုဘၣ်, တမ့ၢ်ပဆိၣ်သုထုသုက့ဘၣ်. ကနၣ်အီၤပတၢ်တဲမ့ၢ်ထံထံ, မ့ၢ်ပတဲတၢ်အံၤအဘၣ်ဧါ, အတဘၣ်ဘၣ်. ပတဲတၢ်အံၤန့ၣ် အမ့ၢ်တဘၣ်ဘၣ်န့ၣ် က့ၤတဲဆၢက့ၤပှၤ, ပကကနၣ်သု. အဒိဒ်သိးမီၤဆံၣ်သူးအတၢ်မၤတခါအံၤန့ၣ်, အမ့ၢ်တဘၣ်ဘၣ်ဖုးဘၣ်န့ၣ်, မၢမီၤဆံၣ်သူးအိးထီၣ်လၢ မ့ၢ်တဲလီၤကပျးအဝၤ, ဒီပုၢ်ဝဲၢ်ခွါဧၢ, တကိးတဂၤဂၤဧၢ, မ့မ့ၢ်ပုၢ်ပုၢ် မ့မ့ၢ်ဝဲၢ်ဝဲၢ်, အနတဲတၢ်တမ့ၢ်ဘၣ်နၤ, ယဲဒၣ်နာ်က့လၢတၢ်ခူသူၣ်အပူၤလၢ အသ့ကတၢၢ်န့ၣ် ယမၤယ့လီၤ. မ့ၢ်တဲဆၢပှၤ, မ့ၢ်တဲဆၢကဒါပှၤ မ့တမ့ၢ်ဘၣ်န့ၣ် အဝဲတတဲတၢ်နီတမံၤဘၣ်ဘျီဒုဒီး အတၢ်မၤအိၣ်မၤဝဲလဲၤလိာ်, ပဝဲဒၣ်ပတသ့ၣ်ညါတၢ်အဆၢအတလီဝဲန့ၣ် ပဘၣ်တဲလီၤ, ပဘၣ်တဲလီၤ တၢ်တခါန့ၣ် သုသ့ၣ်ညါ သုကနၣ်ကွၢ်မ့ၢ်ထံထံ, လၢညါလံတမ့ၢ်ဧါ, ပှၤအါဂၤထံၣ်ဝဲလီၤ တၢ်သးပှၢ်တကျါအံၤအဃိန့ၣ် တၢ်မၤအသးဒ်န့ၣ် ပှၤအါဂၤထံၣ်မုာ်ဝဲလၢညါန့ၣ်, အဃိန့ၣ် ကါကါအံၤန့ၣ် တၢ်သးပှၢ်တကျါအံၤဒီး လၢတၢ်တကျါအံၤ, တၢ်ကက့ၤအိးထီၣ်စံးပှၤအံၤလၢမၠၣ်ဝတံၤ တၢ်သးပှၢ်တကျါအံၤလီၤ, နထံၣ်ဧါ. နကမၤဒ်လဲၣ်, သုဆိကမိၣ်ဘၣ်သုကမၤဒ်လဲၣ် သုတၢ်အိၣ်မူန့ၣ် သုမ့ၢ်အိၣ်မူဒ်အံၤတူၢ်တူၢ်န့ၣ် ယကတဲပၠးသု, လၢအံၤတပၤဒီးခးက့, သုဝဲဒၣ်သုလဲၤဖူဘျ့ဝဲခံယ့ယဒ်န့ၣ် သု အကဘၣ်နးမတၤတဂၤလဲၣ် သုသ့ၣ်ညါ, အကဘၣ်နးလၢထံဖိကီၢ်ဖိ, သုသ့ၣ်ညါ. အဃိန့ၣ်သုမ့ၢ်တအိၣ်လၢၤလၢကညီကီၢ်သူလ့ၤအပူၤ KNU ပူၤနီတဂၤလၢၤဘၣ်န့ၣ် သုမ့ၢ်မၤညီတၢ်လၢပယီၤထၢပူၤဒီး သုက့ၤညီခဲလၢာ်ခဲဆ့ဒ်န့ၣ်န့ၣ်, ဟးက့ၤဒုးက့ၤဒါအီၤပှၤရှဲရှဲလ့လ့ဒ်န့ၣ်ဟီန့ၣ်န့ၣ်, ပထံဖိကီၢ်ဖိမ့ၢ်ဘၣ်စံၣ်ဒီး မ့ၢ်ဘၣ်သံဒီး ကဘၣ်သံဝဲတဘျီလီၤ. မ့တမ့ၢ်သုတၢ်အံၤန့ၣ်ဧါ, အကတၢၢ်ဝဲတသ့ဘၣ်, အကတၢၢ်ဝဲတသ့ဘၣ်န့ၣ် လၢအံၤကျါဘၣ်စံၣ်မးမးလီၤ စံၣ်ဝံၤဟဲက့ၤ, စံၣ်ဝံၤဟဲက့ၤ, သံဝံၤသံက့ၤ, သံဝံၤသံက့ၤလီၤ. သုသ့ၣ်ညါတၢ်တခါန့ၣ် ယတဲပၠးသု, သုနၢ်ပၢၢ်ဧါ ယတဲဒၣ်အံၤန့ၣ်, လၢပှိၢ်ကျိာ်ဒ်ယဆိကမိၣ်ဝဲတဲအိၣ်အါလံ ဒီးပယီၤသုမနုၤန့ၣ် ဟးထီၣ်အါမးလံခါန့ၣ် အဃိန့ၣ် ယကတဲပၠးသုလၢပှၤကညီထံထံဆးဆး, ရှဲရှဲလ့လ့, ပွ့ၣ်ပွ့ၣ်လ့လ့, အဝဲန့ၣ် လၢတၢ်သးပှၢ်တကျါအံၤလီၤဒံးဧါ, နကွၢ်ဟိထီၣ်ဟိထီၣ် တၢ်သးပှၢ်တကျါအံၤလီၤဒံး အပၣ်ကိးဂၤလီၤနကွၢ်အံၤ သုတၢ်အိၣ်မူ သုအိၣ်မူဒ်အံၤန့ၣ်, သုတသးကညီၤသုထံဖိကီၢ်ဖိယၤ ယကက့ၤစးကဒါသု, သုသုးလၢအလဲၤထီၣ်တၢ်လီၢ်ဘၣ်ဒိဘၣ်ထံးမဲာ်ဘျီၣ်ခီၣ်ကၢ်အသံတ့ၢ်သ့ၣ်တဖၣ်န့ၣ်မး သုတဆိကမိၣ်န့ၣ် အဝဲသ့ၣ်ဂီၢ်နီတစဲးယၤ ပှၤဝဲတၢ်ယံသးလၢအဂၤ ရခၢၣ်ဧါ ရခၢၣ်ဧါ ခၠ့ဧါ ရှါဧါသ့ၣ်တဖၣ် ပှၤခးပှၤလွဲၤဒီဂ့ၢ်လံ, ပှၤကစၢ်တၢ်လီၢ်ဒီးပှၤကစၢ်တၢ်ပၢလီၢ်န့ၣ် ပှၤန့ၢ်က့ၤဘိကလၢာ်လံ န့ၢ်လၢာ်လံဧါသ့ၣ်ညါပှၤ, ပှၤအ့စ့လံ, ပှၤကတိၤတၢ်သီၣ်လံ. ပဝဲဒၣ်သ့ၣ်တဖၣ်အံၤန့ၣ် အ့ၣ်လိာ်သးဘၣ်ဖၢဒံးဖဲလီၤ. ပှၤဒုးအ့ၣ်လိာ်သးဒီးပှၤကဒဲကဒဲလီၤန့ၣ် သုတသ့ၣ်ညါအီၤ တၢ်တခါန့ၣ်, သုတသ့ၣ်ညါယၤ. ပယီၤကွၢ်ဝဲဖျါလံ, ပှၤကညီသ့ၣ်တဖၣ်အံၤ ယမ့ၢ်ဟ့ၣ်လီၤပစ့တကဒိၣ်န့ၣ် ကဒဲကဒဲန့ၣ်အ့ၣ်လိာ်သးလီၤ, ကဒဲကဒဲခးလိာ်သးလီၤ. တၢ်တကျါအံၤသုနၢ်တပၢၢ်အီၤ. ဘၣ်ယၤသုကဲခိၣ်ကဲနၢ် မ့ၢ်ဟိထီၣ်ပှၤတဲမ့ၢ်မနုၤဒုမူ မနုၤဒုမူ မူဂ့ၤမးမုၢ်, မ့ၢ်သုမူသုဒါကျါန့ၣ်ဒီးသုတၢ်ဖံးတၢ်မၤန့ၣ် မ့ၢ်သုနၢ်ပၢၢ်ဧါ. သုမၤမ့ၢ်တဘၣ်သုနၢ်မ့ၢ်တပၢၢ်ဘၣ်န့ၣ် မၤတဂ့ၤ, ပှၤလၢအမၤဘၣ်မၤသ့နၢ်ပၢၢ်ကျါန့ၣ် မၤဒၣ်ဝဲ, သုကဘၣ်မၤဒ်န့ၣ် သုကဘၣ်အိးထီၣ်ဖိသၣ်ကျဲ, ယတဲသု. အံၤန့ၣ်နကွၢ်မးလၢတၢ်ကယီဒီပူၤလၢတၢ်ခုခုအပူၤန့ၣ် နကွၢ်ပယီၤဟဲက့ၤဆ့ၣ်နီၤဒီးလံ ပှၤတဲလၢအကစၢ်လီၢ် ခံဘျီသုလဲၤမၤကန့ၢ်လၢဒံးအတၢ်အံၤ, သုကဘၣ်ဆိကမိၣ်တၢ်ဂ့ၢ်ဝဲအံၤ, လၢနံၤတပၤန့ၣ် နာ်က့န့ၣ် ပှၤကဲလၢကီၢ်ယံၤတန့ၢ်ယဘၣ်, န့ၢ်ဝံၤဘၣ်နီၢ်ဆိ န့ၢ်ဝံၤဘၣ်နီၢ်ဆိ, မ့ၢ်လၢတၢ်ယိာ်သ့ၣ်တဒူၣ်န့ၣ် အိၣ်ဖဲန့ၣ် ခံဖုသၢဖုကျါန့ၣ် ဟးအိးထီၣ်န့ၢ်ပှၤခံ, ဟးမၤစၢၤပှၤညီ ဟးဆှၢတလၢပှၤညီ, ဟးဒုးကူထီၣ်ကၤထီၣ်လၢအဝဲသ့ၣ်အသုးကူသုးကၤ ဘျီပှၤလွဲၤဖျိဝဲက့ၤဖျိက့ၤဖဲန့ၣ်, ပတဲပာ်သုအိၣ်လံမး လၢညါန့ၣ် သုမၤစၢၤပှၤမ့ၢ်တသ့ဘၣ်န့ၣ် မၤဟးဂီၤဆီၣ်သနံးပှၤညီတဂ့ၤ. သုကဲကညီမုၣ်ဖိဒ်သိးသိးတၢ်ကျါန့ၣ် ကြၢးလၢသုကဘၣ်နၢ်ပၢၢ် ဒ်သိးမီၤဆ့ၣ်သူးကလုၢ်ဟဲသီၣ်ထီၣ်ဝဲလၢခီပညီန့ၣ် ပမ့ၢ်အိၣ်လၢပယီၤတၢ်ပၢဖီလာ်န့ၣ် ပကအီၣ်ဘၣ်တၢ်တစဲးတစဲးတစဲးယဲန့ၣ်န့ၣ်, ပှၤတဂၤလၢအကလုၢ်ဟဲသီၣ်ထီၣ်ဒ်န့ၣ်န့ၣ် ယတဲပၠးသုလၢအလၢာ်ကတၢၢ် သုကဘၣ်ဒွးက့ၤလီၤ. သုပာ်တ့ၢ်ဆၣ်ထါယၤမၠါဒဲး အဝဲန့ၣ်ရှဲကတၢၢ်လီၤ. တၢ်လၢပယီၤတၢ်ကတိၤန့ၣ် အဂ့ၤအိၣ်ပူၤဖျဲးပူၤဖျဲး, အဂ့ၤအိၣ်ပူၤဖျဲးပူၤဖျဲးကျါန့ၣ် ပကဘၣ်ဟံးန့ၢ်, တၢ်တကျါန့ၣ် နကဘၣ်ဟံး ဆၣ်ထါယၤမၠါ တဲဝဲဒၣ် တၢ်တခါဂ့ၤတခါဂ့ၤ လၢတကြၢးပာ်ဘၣ်န့ၣ် တလိၣ်ပာ်ဘၣ်. နပာ်လီၤလၢခံန့ၣ် အဝဲကဟဲကအုကစွါထီၣ်, အဒိအလၢာ်ကတၢၢ် ဒ်သိးယတဲပၠးသုအလၢာ်ကတၢၢ်, ဒ်သိးလၢညါပယီၤဟးက့ၤလီၤဘျီန့ၣ် ကအုအုကအဲၣ်အဲၣ်အိၣ်ကျါထံၣ်ဧါန့ၣ်, ကြၢးလၢပကဘၣ်မၤဝံၤလံ နတမၤဝံၤလီၤ နလဲၤဘီဘျါဘျါထီၣ်ဘျီယၤ, တုၤလၢအမဲာ်ဆါနါဆါအီၤလံဘျီဒ်န့ၣ် အဝဲကွၢ်နၤန့ၣ် အဒုၣ်ဒါဒုၣ်ဒါလီၤ. အကွဲးမ့ၢ်ဘၣ်နီၢ်ကမၤနၤလီၤ. အကၢ်န့ၣ် ယတဲပၠးသု ဆၣ်ထါယၤမၠါ ကဘၣ်ရှဲခဲလၢာ်, သုကဘၣ်မၤ သုကဘၣ်ပၢၢ် ယတဲသု သုတပၢၢ်ဘၣ်တန့ၢ်ဘၣ်. အံၤပှၤသးပှၢ်ကျါမံၤအိၣ်ဖျါယကိးလီၤ ရှဲလီၤယၤ သုကနၢ်ပၢၢ်ဧါ, သုနၢ်ဟူလံမ့ၢ်ဧါ. ဒီးမီၤဆ့ၣ်သူး ရဲၣ်ကျဲၤတၢ်အံၤ မၠၣ်ဝတံၤန့ၣ် ဆိကမိၣ်ဒီးသုကွၢ်ကဖျါလီၤ အတဖျါယၤ. ဝဲပကွၢ်ဖျါလၢအခီၣ်ထံးသီသီလံ လၢအတဲထီၣ်တၢ်ကလုၢ်ပန့ၢ်န့ၣ် ပဒွးဘၣ်ဘျီဃီလီၤ တၢ်ဂ့ၢ်ဝဲန့ၣ် ပသ့ၣ်ညါလီၤ. စ့လီၤယၤ ဒ်သိးယတဲလီၤလၢညါန့ၣ် ပှၤအဂၤပှဲၤန့ၣ်ဧါ ပှၤမ့ၢ်တလဲၤဒုးအီၣ်မ့ၤဘၣ်, ပှၤမ့ၢ်တလဲၤဒုးနဲၣ်အီၤကျဲဘၣ်န့ၣ် အကလဲၤအိၣ်ဆ့ၣ်နီၤဖဲန့ၣ် လဲၤအိၣ်ဝဲတသ့ဘၣ်တၢ်န့ၣ်, အလိၣ်လၢအဝဲသ့ၣ်တၢ်န့ၣ်, အဃိန့ၣ်ဘ့ၣ်လီၤက့ၤ KNA ခါန့ၣ် ဘ့ၣ်လီၤက့ၤဘၣ်လံ. တလိၣ်လၢဟးက့ၤမၤဂ့ၤထီၣ်မံၤလၢ KNA အတပာ်လၢၤဘၣ်တခါန့ၣ်, ဘျီန့ၣ်ခဲကီၢ်န့ၣ်ဝဲ KNA အ KNU အကဟးဂီၤဃုာ်မး တၢ်တခါန့ၣ် အဝဲကဲသးယါန့ၣ် ရှဲဧါ ယတဲဒၣ်န့ၣ်, ကနၣ်အီၤမ့ၢ်ထံထံ, တမ့ၢ်ပတဲဆါလီၤပသးဝဲ, ဆၢကတီၢ်ခါအံၤ အဝဲဒၣ် Facebook ခံး, တၢ်ဂ့ၢ်တၢ်ကျိၤခံး, တၢ်ကွၢ်လိာ်သးအခံး, တၢ်ကနၣ်လိာ်သးတဂၤတဂၤအဂ့ၢ်အခံး, သုကဘၣ်သ့ၣ်ညါတၢ်ဂ့ၢ်ဝဲန့ၣ် ယတဲသု, သုစံးလီၤသုသး, ပှၤမ့ၢ်သံကွၢ်သုတဂၤဂၤ, ထံကီၢ်ဒီးပှၤကလုာ်အဂီၢ်, မၤတၢ်လၢထံကီၢ်ဒီးပှၤကလုာ်အဂီၢ်, သုမၤတၢ်အံၤန့ၣ် ထံကီၢ်ဒီးပှၤကလုာ်အဂီၢ်တၢ်အံၤ, တၢ်အံၤမ့ၢ်ဘၣ်ပခံးလၢညါန့ၣ်, အဲၣ်ဒိးတဲဘၣ်သးတထံၣ် အဲၣ်ဒိးဆိဘၣ်သးသုတထံၣ်, တၢ်မ့ၢ်ပတသိလိာ်ဘၣ်တၢ်တကျါန့ၣ်န့ၣ်, တဂၤဒီးတဂၤ တဂၤပုၢ်တဂၤဝဲၢ်အဃိန့ၣ် ပတဲလိာ်သးတၢ်အဲၣ်တၢ်ကွံ, အအံၤယတဲနာ်က့တၢ်ဒိၣ်ဒိၣ်ဒ်အံၤနာ်က့န့ၣ် ယတသူၣ်ဟ့သးဆးသုနီတဂၤဘၣ်. ဘၣ်မနုၤလဲၣ်န့ၣ် တၢ်သ့ၣ်တဖၣ်အံၤပကဘၣ်တဲ, ပတတဲဘၣ်န့ၣ် အဝံၤဝဲတသ့ဘၣ်. ပှၤတနၢ်ဟူပတၢ်ဘၣ်. တၢ်အိၣ်သးနာ်က့န့ၣ် ပှၤတနီၤနီၤဒ်သိးယတဲမ့ၢ်ဂီၢ်န့ၣ် အဲၣ်ဒိးတဲဘၣ်သးတၢ်လဲၤလိာ်တၢ်ကိၢ်ဟိးဘၣ်ဆၣ်တဲတဘူးဘၣ်. အဃိန့ၣ် ပကတဲခဲအံၤတၢ်လၢအဝဲသ့ၣ်အဂီၢ်, ဒ်သိးအဝဲသ့ၣ်ကနၢ်ဟူ, ဒ်သိးအဝဲသ့ၣ်ကနၢ်ပၢၢ်ဝဲ, ကန့ၣ် သုမ့ၢ်မၤဒ်အံၤ လဲၤတဲာ်လဲၤတဲာ်လီၤန့ၣ် သုထံဖိကီၢ်ဖိကသံအါထီၣ်ဒံး, သုစဲဝါမ့ၢ်တနာ်ဘၣ်. အအိၣ်ဒိၣ်န့ၣ် ပဒီပုၢ်ဝဲၢ် PDF သ့ၣ်တဖၣ်ခါအံၤ တဲထီၣ်ဝဲလံခါအံၤန့ၣ်, ပအိၣ်တသ့ပအီၣ်တသ့ ပလဲၤတဘၣ်ပက့ၤတဘၣ်ဘၣ်အဃိ ပဟဲဖီၣ်မၤသကိးစုဒီးသု, ပက့ၤခးက့ၤသုးဝါဃံ, သုးမီၤစိရိၤဝါဃံ, ပဝဲဒၣ်အီၤပက့ၤခးသုးမီၤစိရိၤဝါဃံ, သုဝဲသ့ၣ်တဖၣ်အီၤသုမၤသး ကဒံကဒါကဒံကဒါဒ်အံၤန့ၣ်, ပဝဲသ့ၣ်တဖၣ်အံၤန့ၣ် ပကဲထီၣ်အံၤ တၢ်မနုၤလဲၣ်န့ၣ်, သုကဘၣ်က့ၤကွၢ်န့ၢ်ပဒီပုၢ်ဝဲၢ် PDF သ့ၣ်တဖၣ်န့ၣ်အဂီၢ်က့ၤ, ယတဲသု အအံၤပနၢ်ဟူပှၤမ့ၢ်လဲၤဒုးတၢ်ခးတၢ်ဖဲလဲၣ်တတီၤတီၤန့ၣ် ဖဲလဲၣ်တပူၤပူၤန့ၣ် ပဒီပုၢ်ဝဲၢ် PDF န့ၣ် အပာ်မးမးလီၤ. ပှၤကိးထီၣ်အမံၤန့ၣ်ပာ်လီၤ. တၢ်လၢပကတဲလိာ်သး တၢ်လၢအလၢာ်အကၠီတခါန့ၣ်န့ၣ်, တၢ်လၢယၤသူဂ့ၤဂ့ၤ အတမ့ၢ်ယၤသူဝဲဂ့ၤဂ့ၤလီၤန့ၣ် နရ့နပီအီၤမ့ၢ်သ့န့ၣ် အကဲပှၤဂ့ၤလီၤ. ဒိးသန့ၤသးလၢပကဘၣ်ရ့အီၤသ့သ့ဘၣ်ဘၣ်, ပကဘၣ်ပီအီၤသ့သ့ဘၣ်ဘၣ်, ဒိးသန့ၤသးလၢပနီၢ်ကစၢ် ပှၤဖိသၣ်လၢအနာ်က့ၣ်တဂၤ လၢအအီကသံၣ်ကသီတဂၤမးန့ၣ်, နသိၣ်နသီနတဲအီၤ နဒုးနဲၣ်အီၤအကျဲမ့ၢ်ဘၣ်န့ၣ် ပှၤတကျါန့ၣ်မး နမၢအီၤန့ၢ်ဒံး. မ့ၢ်နသိၣ်နသီနတဲကျဲၤတၢ်ဒီးအီၤ အကနၣ်ဝဲမ့ၢ်တမုာ်ဘၣ်ဒုး နတဲတၢ်မ့ၢ်တဘၣ်ဘၣ်ဒုး ကနၣ်နၤတမုာ်ဘၣ် နမၢအီၤတန့ၢ်ယဘၣ်. အလဲၤသးဒ်န့ၣ် အအံၤပဒီပုၢ်ဝဲၢ် PDF ဟဲမၤသကိးတၢ်အံၤ အိၣ်ဒီဒူၣ်ညါ, ဟ့ၣ်လီၤက့ၤအသးနာ်က့န့ၣ် ပထံၣ်ဒီဒူၣ်က့ၤ, ပှၤချၢဒီးပဒီပုၢ်ဝဲၢ် သရၣ်မူတီတဲဒီးမဟါဂီၢ်န့ၣ် ယဲၢ်ဂၤဒီးပှၤချၢ ပှၤသွဲၣ် ပှၤဒွဲၣ် ပှၤခးသံဘျီဃီနကွၢ်မးန့ၣ် တလီၤဆါသးယၤန့ၣ်, ပှၤဟဲအိၣ်လၢသုကျါ ပှၤမၤသကိးတၢ်ဒီးသု, သုကဘၣ်ဆိကမိၣ်န့ၢ်ပှၤဂီၢ်ယ့ၢ်သုနၤ, ပှၤအိၣ်တသ့ပှၤအီၣ်တသ့ဒီး ပှၤကမၤလီၤပီၢ်သကိးတၢ်ဖဲန့ၣ်ဒီး သုတမၤ သုမၤကဒံကဒါက့ၤသုသးဒ်န့ၣ်, အဒိအလၢာ်ကတၢၢ်, PDF သ့ၣ် ပဒီပုၢ်ဝဲၢ် PDF သ့ၣ်တဖၣ်အံၤ ခဲလၢာ်မ့ၢ်ပာ်ဖှိၣ်ထီၣ်က့ၤအသး, အမ့ၢ်ထံၣ်ဘၣ်ဖုးကျဲလၢအဂၤအဂ့ၤ မ့ၢ်အိၣ်ဘၣ်ဖုးတဘိဘိ, မ့ၢ်ဟဲက့ၤမၤဒၢၣ်ကဒါသု သုကမၤဒ်လဲၣ်. တၢ်သ့ၣ်တဖၣ်အံၤတအိၣ်ထီၣ်သးဘၣ် ပတဲတဘူးဘၣ်, ပတဲတသ့ဘၣ်နီၤ, ပတဲဒီးတဘူးက့ဘၣ်, ပတဆၢမုၢ်လၢ်က့ဘၣ်. ဒိးသန့ၤသးလၢသုနီၢ်ကစၢ် သုကဘၣ်ဆိကမိၣ်ထံဒွးထံ, အီၣ်မ့ၤသီးဆ့, သုကဘၣ်နၢ်ပၢၢ်. အိၣ်ဒံးတထံၣ်န့ၣ်, တၢ်လၢပှၤကိးဝဲဒၣ် NUG ဧါ, တၢ်တဖုန့ၣ် NUG, ပနၢ်ဟူလၢပှၤကညီလဲၤမၤသကိးတၢ်ဒီးအဝဲသ့ၣ်, တၢ်တခါအံၤနာ်က့န့ၣ်, NUG တၢ်ကစီၣ်တခါအံၤနာ်က့န့ၣ် ယသကိးဟ့ၣ်ယၤယဲလီၤ. ယကတဲဘၣ်သုတကဲး ယဒီပုၢ်ဒီဝဲၢ် မုၣ်ခွါတနီၤနီၤတဲလီၤဝဲန့ၣ် အိၣ် မ့ၢ်ပှၤကနၣ်တကနၣ်န့ၣ် ယတသ့ၣ်ညါဘၣ်. အဃိန့ၣ် ယကတဲထးသုတထံၣ်ဒီး တၢ်လၢ NUG န့ၣ် ယကတဲပၠးသု, အတမ့ၢ်ပှၤဂ့ၤဘၣ်, ယကတဲပၠးသု. နာ်က့ပပှၤ KNU ပပှၤကလုာ်န့ၣ် ပပှၤ KNU န့ၣ် အလဲၤမၤသကိးဒီး NUG ပနၢ်ဟူ, လဲၤဖီၣ်လိာ်သးစု. နာ်က့န့ၣ် သုမ့ၢ်မၤလၢလူၤဘီစဲးခွါ, ပယီၤတဲဝဲဒၣ်နီၤ လူၤဘီစဲးခွါ, အဃိန့ၣ် ယတဲသုဒ်သိးမုၢ်ကီၢ်လီၤ. ပယီၤတၢ်ကတိၤန့ၣ် အိၣ်ဒီးအဂ့ၤပူၤဖျၢၣ်ပူၤဖျၢၣ်ပူၤဖျၢၣ်, လၢအဂ့ၤကျါပဟံးသ့, အတဂ့ၤဝဲကျါဟံးတဂ့ၤ. ဘၣ်မနုၤယတဲသုလူၤဘီစဲးခွါလဲၣ်န့ၣ်, NUG န့ၣ် အတဂ့ၤဝဲတမ့ၢ်ယၤ, သုတလဲၤမၤသကိးဘၣ်ဒီး အတသ့ဘၣ်, အဒိအဒိ တလဲၤပီသကိးဘၣ်တသ့ဘၣ်, အဒိ, လဲၤပီလဲၤမၤ, ဘၣ်ဆၣ်နာ်က့သုကဘၣ်မၤလူၤဘီစဲးခွါ, သုမ့ၢ်တသိလူၤဘီစဲးခွါတခါန့ၣ်ဝဲန့ၣ်န့ၣ် လွဲၢ်လံ, နသုလွဲၢ်လီၤ. စီၤမၤကတဲပၠးသု သုလွဲၢ်လီၤ. အဂုၤအဂၤတတဲလီၤဘၣ် ကတဲသုလၢသုလွဲၢ်လံဝဲန့ၣ်, ရှင်းလီၤ. သုမ့ၢ်မၤလူၤဘီစဲးခွါဒုး, OK, ကဲ, ကဲ, လူၤဘီစဲးခွါန့ၣ် သုသ့ၣ်ညါလီၤမ့ၢ်ဧါ. ခီနီတမၤဝဲဒၣ်တမ့ၢ်ဘၣ် မၤယဲ, ဘၣ်ဆၣ်သနာ်က့န့ၣ် မၤလၢဘ့ၣ်ခိၣ်လီၤ, လၢအပူၤခါမၤတဂ့ၤ, ဟ့ၣ်လီၤခဲလၢာ်တဂ့ၤ, နတၢ်ကိးပူၤဖျၢၣ်အံၤ ဟ့ၣ်လီၤလၢအဝဲသ့ၣ်အိၣ်ခဲလၢာ်တဂ့ၤ, မၤဖဲနဘ့ၣ်ခိၣ်တစဲးနမှဲဖိလီၤ, ဘၣ်ပၠးတစဲးနမှဲ လူၤဘီစဲးခွါ, မၤထဲန့ၣ်ဘၣ်လံ, အတမ့ၢ်ပှၤဂ့ၤဘၣ် ပှၤတဖု ပှၤတဂၤအံၤ, နယတစ့ပၠးသုခဲလၢာ်ယဲဘၣ် သုနၢ်ပၢၢ်လီၤ, ယတဲထဲအံၤန့ၣ်သုနၢ်ကဘၣ်ပၢၢ်, သုမ့ၢ်ပှၤဂ့ၤန့ၢ်ပှၤအဘျီ 10 မး, ယထီၣ်ပၠးသုတတဲန့ၣ်သုနၢ်ကဘၣ်ပၢၢ်, ဘၣ်မနုၤလၢတၢ်တဂၤန့ၣ် ယတဲသုတဂ့ၤဝဲလဲၣ်န့ၣ်, တၢ်တဂၤန့ၣ် အခီၣ်ထံးခီၣ်ဘိန့ၣ် အိၣ်ဟဲဖဲလဲၣ်, က့ၤဃုသ့ၣ်ညါက့ၤ, အမ့ၢ်မတၤတဂၤလဲၣ် သုဒွးဘၣ်လီၤ, NUG ယတဲပၠးသုထဲန့ၣ်လီၤ. ပကဲထီၣ်ပှၤကညီအံၤ တလိၣ်တဲလိာ်သးဘျဲးဘျဲးဘျီဘျီလၢၤဘၣ်နီၤ, ဆၢကတီၢ်ခါအံၤန့ၣ်, တဂၤတဂၤန့ၣ် ယဆိကမိၣ်ပှၤနၢ်ပၢၢ်လီၤ. ရှဲဧါ, ယတဲဒၣ်အံၤ DKBA ကျိၣ်ထူဘီဖှဲး, PC ဖှဲး, ရှဲဧါ ယတဲဒၣ်သုတဖၣ်အံၤ, သုကသီၣ်ထီၣ်လၢ အိၣ်ညီလၢပယီၤတၢ်ပၢဖီလာ်ဒီး ပယီၤဒုးအီၣ်ဝဲတစဲး ပအီၣ်သ့လီၤမုၢ်. ပထံဖိကီၢ်ဖိတဘၣ်ကီဘၣ်ခဲ တဘၣ်သံဘၣ်ပှၢ်ဘၣ်. ကျဲ, တဲထီၣ်မ့ၢ်အါသုး တ့ထီၣ်မ့ၢ်အါသုး မ့ၢ်ဧါ ကျဲ. သုအိၣ်တၢ်လီၢ်န့ၣ်တစဲးဖိလီၤ. သုအဲၣ်ဒိးဘၣ်သးသုတ့ကျဲဝးတရံး သုဟံးကီၢ်ထံး, မ့ၢ်ဧါ. သုအဲၣ်ဒိးတ့ဘၣ်သးကျဲဝးကဝီၤ, သုတအဲၣ်ဒိးဟးလၢသုခီၣ်လၢၤဘၣ်, သုကဟးလၢချံလၢကါ. သုကွၢ်တၢ်န့ၣ်ဖဲသုမဲာ်ညါလီၤ. ယတဲပၠးသု စီၤမၤကတဲသု သုဘၣ်ကွၢ်တၢ်မဲာ်ယံၤ, မၤသးဒ်လီၤခါခါအံၤ, လၢကျဲအိၣ်အဃိန့ၣ် ပှၤဟဲသ့လီၤမ့ၢ်ဧါ. ပှၤမၤနသုဒ်သိးပှၤလ့ၣ်လိာ်ကညီ, သုကဘၣ်နၢ်ပၢၢ်တၢ်တခါန့ၣ်. ပကွၢ်သုဖးယံာ်လံ, ပတအဲၣ်ဒိးတဲသုဘၣ်, သုအိၣ်တၢ်ဖဲန့ၣ်တပြဲးခံပြဲးန့ၣ်, ပမ့ၢ်တဲဒၣ်သုကတဲလၢထွံၣ်ကီၢ်ချၢမီၤလီၤတၢ် အဃိန့ၣ် ပတအဲၣ်ဒိးတဲလၢတဲကၠီတၢ်ဘၣ်. သုကဘၣ်နၢ်ပၢၢ်, သုညါပှၤန့ၢ်ပှၤ, သုပၢထံအီၣ်ကီၢ်, သုစံးလီၤသး သုကပၢထံအီၣ်ကီၢ်, တၢ်ဒ်ကျါသုမ့ၢ်တနၢ်ပၢၢ်ဘၣ်န့ၣ်, လ့ၤတက့ၢ် သုပၢထံအီၣ်ကီၢ်တန့ၢ်ဘၣ် ယကတဲပၠးသု. ရှဲဧါ, မၤကၠီတဲသုန့ၣ် ရှဲဧါ သုကနၣ်ဘၣ်. ယကိးထီၣ်ပၠးန့ၢ်သုပှၤမံၤပှၤသၣ်အကျါန့ၣ်နီၤ, ဒီးမီၤဆံၣ်သူးတၢ်ဟူးတၢ်ဂဲၤခါအံၤန့ၣ်, ပှၤလၢအထံၣ်ဂ့ၤမီၤဆံၣ်သူးအိၣ်ဒံးဧါ. မ့ၢ်အိၣ်သ့ၣ်တဖၣ်န့ၣ်ဟီဒ်န့ၣ်, က့ၤမၤက့ၤတၢ်လၢပယီၤအိၣ်ခဲလၢာ်န့ၣ်, တလိၣ်လၢသိးထီၣ် KNA တစ့လၢၤဘၣ်. အတကြၢးလၢၤဘၣ်မး တကၢကိၢ်လၢၤဘၣ်. ဖျါလံ ခံပူၤဖျါလံ ဟိကၠီလံ. မ့မ့ၢ်နအ့ၣ်ဆါန့ၣ်, အ့ၣ်ဆါတဘျဲဒံးပှၤကိးပူၤနၤယၤ နလဲၤကွံာ်ခံမးတချုးလၢၤဘၣ်. အကဲသးဒ်န့ၣ်, ကဒီးကဒီးတၢ်တခါ အပၣ်ဒီးအ့ၣ်တဆံၣ်အီၤဘၣ်, မ့ၢ်ကနၣ်အံၤတၢ်ဒီးပှၤသူၣ်ပှၢ်သးပှၢ်တဂ့ၤယဘၣ်. စ့လီၤနီၤ ယတဲပၠးသုအံၤန့ၣ် တၢ်အိၣ်သးဝဲအံၤ, NUG အဂ့ၢ် ယတဲသုမုၢ်အီၣ်ဝံၤလံနီၤ. မၠၣ်ဝတံၤ ပှၤကဟဲက့ၤမၤအီၣ်ဂ့ၤစံးပှၤယ့ မတၤတဂၤသ့ၣ်ဝံၤလံနီၤ. တၢ်အိၣ်သးလၢအက့ၤကဲထီၣ်က့ၤအသးခါခါအံၤနာ်က့န့ၣ်, မတၤတဂၤလဲၣ်န့ၣ် သုသ့ၣ်ညါလီၤနီၤ. တလိၣ်ပတဲအါလိာ်ပသးလၢၤဘၣ်. ကျိၤတကျါအံၤ ရှဲဂ့ၤမး. အဃိန့ၣ် ပှၤလၢအိၣ်ဒံးလၢမီၤဆံၣ်သူးအိၣ် အထံၣ်ဒီးမီၤဆံၣ်သူးအဂ့ၤဒံးသ့ၣ်တဖၣ်နာ်က့န့ၣ်, တၢ်တကျါနာ်က့န့ၣ်န့ၣ်, သုမ့ၢ်ကဲဘၣ်ဖုးသကိးဒီးယၤ မ့ၢ်အိၣ်ဘၣ်ဖုးဂ့ၤဂ့ၤ, ဝံသးစူၤတလိၣ်ကဲလၢသကိးလၢၤဘၣ်မ့ၢ်နီၤ. ယတဲတၢ်ဒ်အံၤ ဘၣ်ယိၣ်လၢသုမ့ၢ်နၢ်ဟူ သုကနၣ်တမုာ်ဘၣ်ဒ်ယၤ. အဃိန့ၣ် ဘျီက့ၤယၤဒီးဟးထီၣ်က့ၤ, တလိၣ်အိၣ်လၢယသကိး ကျါလၢၤဘၣ်, ယ friend ကျါလၢာ်တဂ့ၤ. ဘၣ်မနုၤလၢယတဲဒ်န့ၣ်လဲၣ်, ပကဲထီၣ်ပှၤကညီအံၤ တဂၤဒီးတဂၤ တၢ်လဲၤခီဖျိဒီးတဒ်သိးဘၣ်. ပတၢ်အိၣ်မူဒီးတဂၤတဂၤနာ်က့န့ၣ် အတဒ်သိးဘၣ်. အိၣ်ဒံးတထံၣ်ဒံး, ယကတဲပၠးသု, ပကဲထီၣ်ပှၤကညီအံၤန့ၣ် ပဂ့ၤနာ်က့တဂ့ၤခဲလၢာ်ဘၣ်. ပအၢနာ်က့န့ၣ် ပတအၢခဲလၢာ်ဘၣ်. ဘၣ်ဆၣ်သနာ်က့န့ၣ် ပှၤလၢအအၢတဂၤ မ့ၢ်မၤဂ့ၤထီၣ်သးန့ၣ် အဂ့ၤဒိၣ်န့ၢ်ဒံးပှၤလၢအဂ့ၤတဂၤဒံး, သုကဘၣ်နၢ်ပၢၢ်. တၢ်လၢပှၤတဲဝဲတၢ်လဲၤခီဖျိ, တၢ်လဲၤခီဖျိန့ၣ် သုနၢ်ပၢၢ်က့ၤဧါ. မ့ၢ်ဟိးထီၣ်ဟိးထီၣ်ပှၤတဲပှၤတဂၤအံၤ ပှၤဒုးတၢ်ဖျဲးမၤထံၣ်ဧါ, နာ်က့အတၢ်လဲၤခီဖျိအိၣ်အနံၣ်လါယ့ၢ်ဒုးတၢ်, ယ့ၢ်နံၣ်အါယ့ၢ်အၢဒ်န့ၣ် အၢဒ်န့ၣ် ပအဲၣ်ဒိးတဲသု ပှၤတဂၤဒီးတဂၤန့ၣ် ပတဲဒိအတၢ်ကမၣ်န့ၣ် အိၣ်လီၤဂၤကဲဂၤကဲဒီး မ့ၢ်ဧါ. ပှၤလၢအအိၣ်ဒီးအတၢ်ကမူၣ်တၢ်ကမၣ်သ့ၣ်တဖၣ်န့ၣ်အီၤ, ပှၤသ့ၣ်တဖၣ်န့ၣ် အတဲဒၣ်သ့ပှၤဒူၣ်န့ၣ်, အတၢ်လဲၤခီဖျိအိၣ်, တခါဒီးတခါန့ၣ်မ့ၢ် အတၢ်လဲၤခီဖျိ, အတၢ်ထံၣ် အတၢ်သ့ၣ်ညါ, အတၢ်နၢ်ပၢၢ်အိၣ်ဒ်လဲၣ်ဒ်လဲၣ်, အကဘၣ်တဲဒၣ်ဒ်လဲၣ်, အထံၣ်တၢ်န့ၣ် အကဘၣ်ဒီသဒၢအသးဒ်လဲၣ်, ပှၤသ့ၣ်တဖၣ်န့ၣ် ပှၤ okay ပှၤတဲဝဲဒၣ်. မ့ၢ်လၢနတကမၤကမူၣ်ကမၤမၣ်တၢ်နီတဘျီ အဒိၣ်ထီၣ်သီသီပျိဒီး ပတဲဒိနပျိယဖဲန့ၣ်ကျါန့ၣ် တၢ်ဒူၣ်န့ၣ်န့ၣ် နဒုးထီၣ်ဘၣ်ခိၣ်နၢ် စ့ယ့ၢ်တဝ့ၤဘၣ်, တဲသု, အစ့ယ့ၢ်တဝ့ၤဘၣ်. နာ်က့ပှၤကညီန့ၣ်အိၣ်ဝဲဒၣ် စးတွံၣ်လဲၤတွံၣ်အမ့ၢ် ယနၢ်ပၢၢ်, နာ်က့ဒ်လဲၣ်ကဒ်လီၤပှၤခံဂၤန့ၣ် ကဘၣ်မၤသကိးတၢ်, တမၤသကိးဘၣ်တန့ၢ်ဘၣ်. စးတွံၣ်စးတွံၣ်လၢအသနၢၣ်, လဲၤတွံၣ်လဲၤတွံၣ်လၢအသနၢၣ်, ကဘၣ်မ့ၢ်လဲၤသးဒ်န့ၣ်, ယတူၢ်လိာ် ရှဲလီၤ ယတဲဒၣ်ဝဲန့ၣ် ကနၣ်မ့ၢ်ထံထံ မီၤဆံၣ်သူးဘ့ၣ်လီၤက့ၤ, အဝဲဒုးတစဲးန့ၣ်ဘၣ်လံ. အဃိန့ၣ်လၢညါပှၤတဲလံ, ပှၤအါဂၤသ့ၣ်ညါဝဲ, မီၤဆံၣ်သူးဖီၣ်, မီၤဆံၣ်သူးန့ၣ် မ့ၢ်မၤတၢ်တမံၤဂ့ၤတမံၤန့ၣ် အဖီၣ်အသးစုဒီး Johnny, Johnny န့ၣ်, သုနၢ်ဟူလီၤ. အအံၤလၢတၢ်မၤအံၤသ့ၣ်တဖၣ်အံၤကိးထီၣ်ဝဲမံၤကျါန့ၣ် မနုၤတဂၤလီၤဝဲကျါအံၤ, ဆိကမိၣ်တသံနီတဂၤဒံးဘၣ် ပှၤဒူၣ်အိၣ်ကိးဂၤဒဲးလီၤ. သုနၢ်ပၢၢ်သ့ဧါ ယတဲဒၣ်န့ၣ်. အဃိတၢ်ဂ့ၢ်တခါတခါတခါန့ၣ် သုကဘၣ်မၤမ့ၢ်ထံထံဆးဆး, သုတမၤထံမၤဆးဘၣ်တန့ၢ်ဘၣ် ယကတဲပၠးသု. အဃိန့ၣ်န့ၣ် တၢ်ဂ့ၢ်န့ၣ်အိၣ်ဒံးတခါဒံး, အနီၢ်နီၢ်န့ၣ် ယတအဲၣ်ဒိးတဲဘၣ်. လၢတၢ်ဘျးထွဲသးဒ်အဖီခိၣ်ဒီး ယကမၤစ့ၢ်ကီးတစဲးဖိ. နာ်က့ ယဆိကမိၣ်ခဲဒုးအလီၤကယၤလံဘၣ်ဒီး မ့ၢ်အသီအသဲဒံးအသ့ၣ်ညါလၢၤဘၣ်. အဃိန့ၣ် ယအဲၣ်ဒိးတဲဟူဘၣ်ဝဲဒၣ်ယသုးခိၣ်ကျၢၢ်နၢၤဒါတစဲးဖိ. ယအဲၣ်ဒိးတဲဟူဝဲယသုးခိၣ်ကျၢၢ်နၢၤဒါတစဲးဖိန့ၣ်ဒ်လဲၣ်န့ၣ် အဒ်အံၤ အဝဲဒၣ်လၢညါပနၢ်ဟူပသုးခိၣ်ကျၢၢ်နၢၤဒါန့ၣ် အတၢ်ထံၣ်ဒီးအတၢ်တဲန့ၣ်အိၣ်လီၤ. လၢ KTNA မ့ၢ်လၢအဝဲဒုးအိၣ်ထီၣ်ဝဲဒၣ်အဝဲအသုးကီၢ်သူလ့ၤန့ၣ် ပှၤလၢအဟးက့ၤမၤသကိးတၢ်န့ၣ် သုးခိၣ်စၢ်လိန့ၣ် ဟးက့ၤမၤသကိးတၢ်ဆိကတၢၢ်လီၤမး မ့ၢ်ဧါ. မ့ၢ်, အဂ့ၤ, ပစံးဘျုးစံးဖှိၣ်, အမ့ၢ်လီၤ. အမ့ၢ်, ဘၣ်ဆၣ်တၢ်ဂ့ၢ်ခါယတအဲၣ်ဒိးတဲဘၣ်နီၤ. နာ်က့ယကထီၣ်, ပှၤတဲတၢ်အိၣ်ဖှိၣ်မ့ၢ်အိၣ်လီၤတၢ်ကျၢၢ်တံၢ်အိၣ်ယၤ ယကကျၢၢ်တံၢ်အီၤတကဲးတမှဲး, မ့ၢ်တဘၣ်ခဲလၢာ်ဘၣ်နာ်က့ ဝံသးစူၤယၤ, တမ့ၢ်လၢယသူၣ်ဟ့သးဆါအဝဲသ့ၣ်တမ့ၢ်ဘၣ်. တၢ်မ့ၢ်တဂၤတဂၤဒီး ပတဲဟူလိာ်သးတကဲးတမှဲးဖိလီၤဒ်န့ၣ်လီၤ. နာ်က့န့ၣ် ဘၣ်တဘၣ်သုးခိၣ်စၢ်လိန့ၣ် ပာ်သကိးဒီးယၤယံၤလီၤ. ယတဲလီၤတၢ်န့ၣ် အမါထံဝဲ, အဝဲတဘျီန့ၣ် ယတဲတၢ်န့ၣ် ကဟဲထီၣ်လီၤ ကဟဲထီၣ်လီၤန့ၣ် အမါကွၢ်ဝဲယံၤလီၤ. နာ်က့န့ၣ် တမ့ၢ်လၢပတဲတၢ်ခါအံၤန့ၣ် ပသူၣ်ဟ့သးဆါလိာ်သးတမ့ၢ်ဘၣ်. တဂၤဒီးတဂၤတဘၣ်ဘၣ်ဒ်သိးကဘၣ် ပမၤဘၣ်ထီၣ်ပသးယါန့ၣ်တၢ်လီၤ. အဒိမ့ၢ်ဘၣ်ဒီးဟံးယၤနီၤ မ့ၢ်တဘၣ်ဝဲတၢ်ဂ့ၤသ့လီၤ တဘၣ်နီတမံၤဘၣ်. တလိၣ်လၢပဘၣ်စၢလိာ်သးပတၢ်ကမူၤကမၣ်ဘၣ် ယအဲၣ်ဒိးတဲဒ်န့ၣ်. အဃိန့ၣ် ယအဲၣ်ဒိးတဲနၢ်ဟူဝဲသုးခိၣ်ကျၢၢ်နၢၤဒါတစဲးန့ၣ်ဒ်အံၤ, ခီပညီန့ၣ်လၢအဝဲကီၢ်သူလ့ၤသုးအိၣ်ထီၣ်န့ၣ် ခီပညီပှၤလၢဟဲက့ၤမၤသကိးတၢ်န့ၣ် အဝဲကဲဝဲဒၣ်သုးခိၣ်စၢ်လိန့ၣ် ဟဲက့ၤမၤသကိးတၢ်ဆိကတၢၢ်လီၤမ့ၢ်, ပပာ်ဒိၣ်ပာ်ထီ, ပယူးယီၣ်ပာ်ကဲဒၣ်အီၤမ့ၢ်, ဘၣ်ဆၣ်သနာ်က့န့ၣ် တုၤလၢမုၢ်တနံၤပူၤန့ၣ် ကယီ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 န့ၣ် နက့ၤကွၢ်က့ၤန့ၣ် အဝဲမၤသးအတၢ်အိၣ်မူန့ၣ် ပကတဲဒ်လီၤရၢၢ်လီၤစၢၢ်မး, တစဲးဖိ, ပှၤအါဂၤထံၣ်ပှၤအါဂၤဒွးဝဲဘၣ်လီၤ. အဝဲန့ၣ်န့ၣ် တမ့ၢ်လၢယတဲဆါအီၤဘၣ်, အဝဲန့ၣ်မ့ၢ်တဲလီၤတၢ်တဘျီလၢ်လၢ်န့ၣ် လၢ Facebook ပူၤဂ့ၤဂ့ၤ လၢ YouTube ပူၤဂ့ၤဂ့ၤန့ၣ်, အဝဲအမဲာ်သၣ်န့ၣ်နကွၢ်န့ၣ် အဝဲကပျီပျီရှဲရှဲဒံးဒိၣ်နီတဘျီဘၣ်, အိၣ်လၢခဲက့ၤကပီၤပီၤဒ်န့ၣ်ကိးဘျီဒဲးလီၤ. ကန့ၣ် အအံၤခါတမ့ၢ်လၢပတဲဆါအီၤဘၣ်နီၤ, ပက့ၤမၤဘၣ်ဒီးပတဲဒိးဟူတနၤခါ မ့ၢ်တဘၣ်ဒီး ပက့ၤဟူဘၣ်ဂ့ၤတနၤခါတၢ်လီၤ. အဃိန့ၣ် အဝဲအတၢ်ဂ့ၢ်တၢ်ကျိၤန့ၣ် ဟဲအိၣ်ထီၣ်သးန့ၣ် နက့ၤကွၢ်က့ၤန့ၣ် တခါတခါတခါတဆီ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 န့ၣ် တၢ်အိၣ်သးန့ၣ် ပကတဲဒ်လဲၣ်မးတၢ် အတဒိၣ်ထီၣ်ဘၣ်လၢမးတၢ်အဝဲ အယီၢ်လီၤယၤန့ၣ် ကဲသး တၢ်တခါတခါန့ၣ် ပှၤမ့ၢ်မၤန့ၣ် အဝဲဒိၣ်ထီၣ်မ့ၢ်ယၤ အဂ့ၤထီၣ်, အဝဲတၢ်အံၤတဒိၣ်ထီၣ်ဘၣ်လၢအဝဲအယီၢ်လီၤယၤန့ၣ် ဖျါသးဒ်န့ၣ် ကန့ၣ် အဃိဒီးတၢ်နက့ၤကွၢ်ဒီးလၢအတၢ်အဲၣ်တီ အဒ့မုၣ်ဒါနီၢ်ဘီၣ်အုၣ်တဂၤန့ၣ်ဟီဒုန့ၣ် နီၢ်ဘီၣ်အုၣ်ဒု ပကိးနီၢ်ဘီၣ်အုၣ်နီၤ တမ့ၢ်ကိးဆါနၤဘၣ် နအဘီၣ်အဃိဒီးပကိးလၢနီၢ်ဘီၣ်ယၤန့ၣ်မ့ၢ်နီၤ. ပက့ၤကွၢ်ဒီးတကပၤဒီးလၢအမါဒီးတကပၤဟီဒုန့ၣ် အဝဲ သုးခိၣ်စၢ်လိမံမၤတၢ်တမံၤမံၤ တၢ်ဂ့ၢ်တၢ်ကျိၤမ့ၢ်အိၣ်သးတခါခါ အဝဲကထီၣ် ကတဲ ကမၤဘၣ်တအိၣ်ဘၣ်. အဝဲအိၣ်လၢအဝဲယီၤဃုာ်သးဒီး သုးခိၣ်စၢ်လိလီၤမး အဝဲပာ် အဝဲပာ် ပာ်ဝဲယဲယဲန့ၣ် အဝဲယီၤဃုာ်သးယဲန့ၣ်. အဃိအနီၢ်နီၢ်န့ၣ် ပမ့ၢ်မါတဂၤ ပတဲဒိ ပဖိပဝၤမၤတၢ်မ့ၢ်တဘၣ်ဘၣ်ဖုး ပတဲဒိမး ကြၢးလၢ ကဘၣ်တဲဝဲယဲယဲန့ၣ် ပတဲဒၣ်ဒိ ယဝၤဧၢ သုးခိၣ်တဂၤဧၢ အိၣ်ယကၠီဧၢ နတၢ်အံၤထၢလၢကဲဧါ မ့တမ့ၢ်အဒံးတဘၣ်မၤဘၣ်ကဲမှဲဒ်နၤ ပကနၢ်ဟူဒံးနီၤ တအိၣ်ဘၣ် တအိၣ်ဘၣ်. ဘၣ်မနုၤလၢပနၢ်ဟူဒံးတအိၣ်ဘၣ်လဲၣ်န့ၣ် တၢ်ဂ့ၢ်တခါပတဲသုးခိၣ်စၢ်လိတဂၤ တသ့ဘၣ် ဘၣ်ပၣ်ဃုာ်ဒီးအမါဂ့ၤ တဘျီခါ နထံၣ်လၢ ပသုးခိၣ်စၢ်လိ ပနၢ်ဟူဒီး PDF မုၣ်ဖိမနၤအိၣ်တဂၤယါ ပတုၤလၢပှၤတဲမ့ၢ်န့ၢ်ဖိတဂၤဟီန့ၣ် မ့ၢ်ဧါ. အန့ၣ်အမါသးပှၢ်သ့ၣ်ညါဝဲဒီး ပှၤတဲဒီးအိၣ်ဒီးတပူၤဃီ အန့ၣ်နမ့ၢ်က့ၤကွၢ်ဖဲန့ၣ်န့ၣ် နက့ၤကွၢ်ဖဲန့ၣ် အဝဲမၤသး ပကတဲလၢပှၤတဂၤအိၣ်တၢ်ကမၣ်လံန့ၣ် မ့ၢ်မၤသးခီပညီ အဝဲထီၣ်ကးပှၤတၢ်ကမၣ်ဖိ ဖျါသးဒ်န့ၣ် ကန့ၣ် အဃိန့ၣ် နက့ၤကွၢ်က့ၤတခါန့ၣ် တရှဲဘၣ်တခါန့ၣ် ဘျီခါခါအံၤဒီး ပဒီပုၢ်ဒီဝဲၢ် တနီၤနီၤ ဒီးပဒီပုၢ်ဒီဝဲၢ်လၢတဲလီၤတၢ်ကစီၣ်တနီၤနီၤ ပဒီပုၢ်ဝဲၢ်လၢအတတဲလီၤတၢ်ကစီၣ်တနီၤနီၤန့ၣ် ထံၣ်ဝဲလၢခီပညီ ပသုးခိၣ်စၢ်လိန့ၣ် မ့ၢ်တမၤလၢတၢ်မၤဖဲန့ၣ်ဘၣ်န့ၣ် ဂ့ၤ ပနၢ်ဟူအတဲလီၤ. အဃိန့ၣ် ယဲယအဲၣ်ဒိးတဲအါထီၣ်ဝဲယသုးခိၣ်ကျၢၢ်နၢၤဒါန့ၣ်ဒ် ယဆိကမိၣ်တၢ်ဂ့ၢ်သ့ၣ်တဖၣ်အံၤန့ၣ် သုးခိၣ်ကျၢၢ်နၢၤဒါဒုးဒွးဝဲကဘၣ်လီၤ. မ့တမ့ၢ်အကတဲဝဲကတဘူၣ်ဘၣ်ဟီ အကတဲဝဲတဘူၣ်ဘၣ်တမ့ၢ်မး ကအါနၢ်ဝဲဟီ မ့တမ့ၢ်ကအိၣ်တမံၤမံၤမး တၢ်လၢပကဲထီၣ်ပှၤကညီန့ၣ်မ့ၢ်ဧါ. အဃိန့ၣ် ယအဲၣ်ဒိးတဲနၢ်ပၢၢ်ဝဲသုးခိၣ်ကျၢၢ်နၢၤဒါတစဲးန့ၣ်ဒ်အံၤမး ခီပညီန့ၣ် ပသုးခိၣ်စၢ်လိတဂၤန့ၣ် ဖလဲၣ်န့ၢ်အတၢ်မၤလၢအဂၤတခါ ယအဲၣ်ဒိးဒ်န့ၣ် ခီပညီပကဲထီၣ်ပှၤကညီအံၤန့ၣ် တမ့ၢ်ဆၣ်ဖိကီၢ်ဖိနီတဂၤဘၣ် ဒ်အပကဲပှၤကညီအဃိသတးဒီး ခီပညီပကကၢလီၤသးလၢကွၢ်ပူၤလၢမနုၤမတၤ ပတဲတၢ်ဒိလီၤ ပတတဲညီလၢအလၢာ်ဒ်န့ၣ်ဘၣ်. ပကတဲညီပသုးခိၣ်ကျၢၢ်နၢၤဒါတခါလၢခီပညီပျီတလဲန့ၢ်က့ၤဝဲအမူဒါလၢအဂုၤအဂၤတခါခါ ပတဲဒိမ့မ့ၢ် အဝဲအိၣ်ခိးကိးဒီးမူဧါ, မ့တမ့ၢ်မ့ၢ်ပၢသုးကူကၤဟီဧါ, မ့တမ့ၢ်ဝဲမ့ၢ်အဝဲခိးရူခိးတ့ယါန့ၣ် ပတဲတၢ်ဒိတခါခါ တၢ်တကျါန့ၣ် အဝဲကဲအိၣ်တၢ်လီၢ်ခံမး တလိၣ်လဲၤတၢ်မဲာ်ညါဘၣ်မးတကျါန့ၣ် ပတဲဒိ ပၢသုးကူသုးကၤ ပၢသုးပီးလီမနုၤယါန့ၣ် ဒ်အအိၣ်တၢ်လီၢ်ခံလီၤတၢ်ကျါန့ၣ် ပၢကိးဒီးကွၢ် ခီပညီကွၢ်က့ၤကိးဒီးမနုၤမတၤ အိၣ်တကံခိၣ်မနုၤ ယါန့ၣ် တၢ်ကျါန့ၣ် အဝဲအိၣ်တၢ်လီၢ်ခံလီၤမးန့ၣ် အဝဲန့ၣ် မ့ၢ်အဲၣ်ဒိးအီဘၣ်သး မ့ၢ်အဲၣ်ဒိးမၤတခါခါ အဝဲမၤဝဲသ့လီၤ အိၣ်တၢ်လီၢ်ခံလီၤမးတခါန့ၣ် ယါန့ၣ် လီၤဟ့ၣ်လွဲက့ၤမူဒါတခါခါမးယါန့ၣ် တမ့ၢ်လၢ ထုးထီၣ်တမ့ၢ်ဘၣ်, တမ့ၢ်လၢဖဲးက့ၤစၢၤလၢကွၢ်လၢ်ပူၤတမ့ၢ်ဘၣ်. ခီပညီမၤဒ်န့ၣ်ဒီးမ့ၢ် ကကိညၢ်တစဲးဧါ ယါန့ၣ်, ယါန့ၣ်မး. ပမ့ၢ်တဲညီဒ်သိး ပသကိးတနီၤနီၤတဲဝဲတပျီလၢကၢက့ၤထုးက့ၤအီၤဒ်န့ၣ် အဘၣ်, နာ်က့ပတတဲလၢၤဘၣ်တၢ်တခါန့ၣ်န့ၣ်, ခီပညီပကမၤပလဲၣ်က့ၤဒ်သိးလၢကိးဒီးမူနာ်က့န့ၣ် အကဲမူလံဒ်ယါန့ၣ် ပတဲဒိ ပှၤပၢၤတၢ်အီၣ်, ပှၤကွၢ်ထွဲသုးပီးလီ, အမၤဝဲသ့လီၤမး ယန့ၣ်ဒ်ဧါ. လီၤအမါအီၤဒ်န့ၣ် က့ၤပာ်ထီၣ်အံၤလၢဒ်သိးပိာ်မုၣ်ကရၢခိၣ် ပတဲဒိ, အဝဲကွၢ်ထွဲလၢ သုးမုၢ်တကပၤတနီၤနီၤလၢတၢ်လီၢ်ခံယါန့ၣ်မ့ၢ်မး, မ့ၢ်ဆးအီၤန့ၣ် သုးကူသုးကၤ ပတဲဒိဒ်သိး လိၣ်ဘဲတစ့ မနုၤမတၤဘၣ်ညါ ရဲၣ်ကျဲၤတၢ်လၢတၢ်လီၢ်ခံမး ပအဲၣ်ဒိးတဲဒ်န့ၣ်တခါန့ၣ်မ့ၢ် မၤသးယဲလဲၣ်သုကနၣ်ဘၣ်ယဲ ယါန့ၣ်မး. ခီပညီတမ့ၢ်လၢပှၤတဂၤဒီး ခီပညီပထံၣ်လၢ အတၢ်လီၤတိၢ်လီၤကၢ်အိၣ်လံဒီး ပကကၢတဘျီဃီ ပတအဲၣ်ဒိးတဲဘၣ်မး မ့ၢ်ဧါ. ခီပညီလွဲန့ၢ်က့ၤအမူဒါတခါခါယါန့ၣ်န့ၣ်, ဘျီန့ၣ်ဒီးအဝဲ တၢ်ပနၢ်ဟူခါအံၤ ပှၤတဲတုၤလၢ အမ့ၢ်တန့ၢ်တၢ်တခါအံၤဘၣ်န့ၣ် မၤသးပှၤတဲ တၢ်ဒိၣ်အစံးတဘ့ၣ်ဘၣ်မး ပနၢ်ဟူဃုာ်ဒ်န့ၣ်ခီဒ်န့ၣ်, အဝဲမ့ၢ်အိၣ်တၢ်လီၢ်ခံဒ်န့ၣ်ဟီယါ, အဖီမ့ၤဖီထံအိၣ်တဆံခိၣ် အမၤဝဲသ့လီၤမး, တၢ်လၢအိၣ်တဆံန့ၣ် အပာ်တၢ်တခါအံၤမးဒ်ယၤ, နမၤသ့လီၤမးတခါန့ၣ်, ပကလွဲန့ၢ်အီၤဒ်န့ၣ်တခါန့ၣ်မ့ၢ်မၤသးယါလဲၣ် တဘၣ်ယၤ လၢပတဲတၢ်ဒ်တခါဖီခိၣ် မ့ၢ်ဘၣ်ဒိဘၣ်ပၢပသုးခိၣ်စးလိဟီဒုဒီး, အန့ၣ်ခါန့ၣ် ကွၢ်လၢပသုးခိၣ်စးလိဟီဒုဝဲ ကဆိကမိၣ်ဝဲ ကဆိကမိၣ်ဝဲတမျိုးမျိုး, ကမၤဝဲတမံၤမံၤ ပတဲတၢ်ဒိ, လီၢ်ခံမံၤတမံၤန့ၣ် စီၤမၤကတဲအါထီၣ်တထံၣ်လံ ပကဲထီၣ်ပှၤကညီတဂၤန့ၣ်, တုၤလၢနကဲထီၣ်ပှၤကညီတဂၤန့ၣ် တုၤလၢပှၤမ့ၢ်ဝ့ၤဖးနၤ မ့ၢ်အါထီၣ်လံ ယန့ၣ်ဘျီဒီး မ့မ့ၢ်ပှၤဂၤသီတဘၣ် မ့မ့ၢ်ယၤ ယခံတတဒၢလၢၤဘၣ် ယစံၣ်ဖးထီကွ့ၢ် ယဖူလီၤထံကျိ ယလုၢ်ထံဒီနံၤ ယတဟးကထီၣ်ဘၣ်တၢ်ဂိၢ်သံယၤဖဲန့ၣ်ဝံၤလီၤစိး, အဒိ မ့မ့ၢ်ယၤမး မ့မ့ၢ်လၢခီပညီ ပကဲထီၣ်ပှၤကညီတဂၤလံ, ပှၤတဲပှၤဒီး ပတၢ်ဘီလိာ်သးမ့ၢ်အိၣ်ဒီး ပတၢ်ဃုသ့ၣ်ညါမ့ၢ်အိၣ်ယံၤဂီၢ်ဒ်န့ၣ်ခါဒီး တမျိုးမး အကလဲၤဝဲတမျိုးတၢ်တခါန့ၣ်န့ၣ်, ယအဲၣ်ဒိးတဲတခါလၢဒ်သိး ပကတဲယၤ တၢ်လၢပကဲထီၣ်ပှၤကညီန့ၣ် တဂၤတဂၤတဒ်သိးဘၣ်မး, ပှၤကညီတနီၤနီၤန့ၣ် အတူၢ်တၢ်မဲာ်ဆှးတန့ၢ်ဘၣ် အတၢ်ကီတၢ်ခဲအိၣ်ထီၣ်ပူၤသးတပှၢ်တၢၢ် တုၤလၢတၢ်မဲာ်ဆှးတူၢ်ဝဲတန့ၢ်ဘၣ်န့ၣ် တုၤလၢမၤသံလိာ်သးန့ၣ် မၤသံလိာ်သးဘူးမး, ပှၤတနီၤနီၤ, နတနီၤနီၤန့ၣ်မၤတဘူးဘၣ်. မ့မ့ၢ်ယၤန့ၣ် ယကတဲလိၤလိၤလီၤ. မ့ၢ်ဘၣ်ဃးတၢ်မဲာ်ဆှးလီၤဒုး တုၤလၢသံယမၤဘၣ်, ယမၤတဘူးဘၣ်, ယတမၤဘၣ်မး မ့မ့ၢ်ယၤန့ၣ် ယၤန့ၣ်. အဃိန့ၣ် ပအဲၣ်ဒိးတဲပသုးခိၣ်ကျၢၢ်နၢၤဒါလၢ ကဖလဲၣ်န့ၢ်ဝဲအမူအဒါတခါခါ, ဒီးယဆိကမိၣ်ဒုး တၢ်လၢသုးဒုး အဝဲ မ့ၢ်ယၤ တၢ်လီၢ်ခံတၢ်လီၢ်ခံမူဒါတကအိၣ်ဒီဒူၣ်ညါ, တၢ်မဲာ်ညါအမူဒါန့ၣ်ကအိၣ်ဒီဒူၣ်မး, မ့ၢ်ဖလဲၣ်သးဒ်န့ၣ်တစဲးဖိဒီးမ့ၢ် အဝဲ စ့ၢ်ကပျံၤထီၣ်စဲးဖိဧါ, ယန့ၣ်တၢ်လီၤမး, ယဟ့ၣ်ကူၣ်လီၤမးတခါန့ၣ်, တမ့ၢ်လၢယတဲဆူၣ်တဲဆါနီတဂၤဘၣ်, ယန့ၣ်, ဒီးအဝဲ အမါနာ်က့ ခီပညီဟ့ၣ်မူဟ့ၣ်ဒါအံၤလၢသုးမုၢ်တကပၤ, လၢတၢ်လီၢ်ခံ, ဒ်သိး ပသုးကူသုးကၤလၢပိာ်မုၣ်တကပၤ, မ့မ့ၢ်လၢအဝၤဒီးလၢပိာ်ခွါတကပၤ, ကိၢ်ဒီးမူ, ဟုဘ့ၣ်ဟုသးတၢ်ဟဲနုာ်မတၤအိၣ်လီၤဒ်ယၤန့ၣ်, ယန့ၣ်မး, ယန့ၣ်, မ့ၢ်မၤန့ၣ်နကဂ့ၤစဲးဖိဧါ. မ့တမ့ၢ်ဝဲဒီး ပထံၣ်လၢအဝဲသ့ၣ်ဆၢထၢၣ်အီၤဒ်န့ၣ် ဒ်သိးပဒီပုၢ်ဝဲၢ်တဲလီၤတၢ်ကစီၣ်တနီၤနီၤန့ၣ် ပမ့ၢ်ဘၣ်ကွၢ်ဒီးအမ့ၢ်နၤ, ယကတဲထီတစဲးဖိဒီးနီၤ, ဒီးဆိကမိၣ်ဆိကမးယၤတၢ်နီတမံၤတဂ့ၤ, တမ့ၢ်ယကျၢၤယကျါယဘၣ်. ပမ့ၢ်ကွၢ်လၢဒ်လၢတၢ်အဲၣ်တၢ်ကွံဒီးတကပၤန့ၣ်ဒ်ယၤ အဝဲတဲလီၤအသးန့ၣ် ပနၢ်ဟူလီၤ. သးအဲၣ်ဘၣ်သးသုးခိၣ်ဖးဒိၣ်, သးအဲၣ်ဘၣ်ပၢတုၤမုၢ်တနံၤ သးဘၣ်ဟ့ၣ်လီၤသး သးကဟ့ၣ်လီၤသးဒ်ယၤ, အဒိပကနၣ်စ့ၢ်လီၤပသး ပှၤတဂၤလၢအအဲၣ်ဘၣ်နၤနဲနဲနံၤညါဒုဒု, နကဘၣ်က့ၤအဲၣ်ဆၢယံမး ယတၢ်ဆိကမိၣ်ဒ်န့ၣ်, အဝဲတၢ်နဖျါသးပၢၢ်တုၤလၢ တၢ်အဲၣ်ဆၢဘၣ်တအိၣ်လၢၤဘၣ်န့ၣ်န့ၣ် အတၢ်သးဆါကဘၣ်အိၣ်တခါမး, အန့ၣ်ကပမ့ၢ်တဲလၢအလၢာ်အဒိအကၠီန့ၣ်, ဝံၤဘျီဒုန့ၣ် ပက့ၤကွၢ်ဒီးတခါ, ပနၢ်ဟူဒီးက့ၤ, ပှၤတဲဝဲလၢတၢ်ပိာ်ခွါလၢအတအိၣ်လၢၤဘၣ်တဂၤန့ၣ်မ့ၢ် ဆှၢပယီၤဟီဧါ, မ့တမ့ၢ်မ့ၢ်ကဲတၢ်မဲာ်ချံဧါန့ၣ် တကဲန့ၣ်မ့ၢ်ပနၢ်ဟူက့ၤ မ့ၢ်လၢတၢ်တခါန့ၣ်အဃိဒီး သုးခိၣ်စးလိ လၢဝဲခွံးလိာ်ဝဲတသ့လၢၤဘၣ်ဟီဧါ, အဝဲက့ၤဒီးဒ်န့ၣ်ဒီး ယန့ၣ် ဖျါသးဒ်န့ၣ်, အနီၢ်နီၢ်န့ၣ် ပမ့ၢ်ဘၣ်ကွၢ်လၢအလၢာ်ဒီး ပှၤတဂၤလၢအအဲၣ်နၤညီနၤတဘၢဘၢန့ၣ်ဒုး နတၢ်အဲၣ်ဆၢကဘၣ်အိၣ်မးမ့ၢ်ဧါ, အဒိအလၢာ်ကတၢၢ် ပကတဲလၢအလၢာ် ပကဆိၣ်ဂ့ၤဒၣ်လၢအလၢာ်ဒီးတထံၣ်ဒီး အဒိလၢအလၢာ်ကတၢၢ်န့ၣ် ပမ့ၢ်ဘၣ်ကွၢ်ဒီးတခီန့ၣ် ပကက့ၤကွၢ်ဒ်လဲၣ်န့ၣ်, ကဲထါပာ်ဒီးခါအံၤ အသးသမူတအိၣ်လၢၤဘၣ်ခါအံၤ ပကလဲၤပာ်လီၤလီၤန့ၣ်, အဘါသီခါဒ်သိးပသရၣ်မုၢ်တီတဲဝဲန့ၣ်မ့ၢ် ပှၤဘါသီခါဝဲန့ၣ် အါတက့ၢ်ပှၤကူၣ်ပှၤကူၣ်ပှၤဒွဲၣ်တမ့ၢ်အူမနၤမ့ၢ်မး, မ့ၢ်, နာ်က့ပှၤခူၣ်လီၤဒီးအိၣ်တနီၤက့ နာ်က့ဒီးပှၤခူၣ်လီၤတၢ်န့ၣ် ပတဲဒိ ဒုက္ခသည် မးန့ၣ် ပှၤဒိန့ၢ်ဝဲလၢပတဲဒိသ့ၣ်ပာ်ဖိဝဲမ့ၢ်လၢအဝဲဒ်သိးဖုဒါသ့ၣ်န့ၣ် ပှၤမၤသ့မးန့ၣ် ဒုက္ခသည် လီၤ. အအံၤခါတမ့ၢ်တၢ်မဲာ်ညါဝဲမး အသံတခါန့ၣ် သံတၢ်မဲာ်ညါတမ့ၢ်, အသံတၢ်လီၢ်ခံလီၤမးမ့ၢ်ဧါ. ဆိကမိၣ်ဝဲ ဒိန့ၢ်လၢဖုဒါက့လၢပတဲဒိသ့ၣ်ပာ်က့ခီမနၤ မၤန့ၢ်ဒီးခီဖိတဖျၢၣ် ဆိကမိၣ်မ့ၢ်ကွၢ်ကဂ့ၤစဲးဖိဧါ, ကန့ၣ် အအံၤခါဝဲမၤတၢ်န့ၣ် မ့ၢ်ဘၣ်ကွၢ်န့ၣ် မ့ၢ်အထူဝဲဒီးယၣ်ဟီ အထူဝဲဒီးချီၣ်ဟီန့ၣ် အခီဘၣ်တဘၢနီတစဲး ကလီၤဂာ်လၢအခီၣ်ညါသးန့ၣ် ဖျါဒံးမးတၢ်န့ၣ် အလဲၤယိၤပာ်လီၤဝဲဖဲတၢ်ပူၤတချုးပာ်လီၤဝဲန့ၣ် ယကွၢ်ဂၤအခီၣ်ဖျါဒံးတၢ်န့ၣ်. အဃိန့ၣ် နမ့ၢ်က့ၤကွၢ်က့ၤန့ၣ် ပကတဲဒ်လဲၣ်နီၤ ပှၤတဂၤအဲၣ်ဘၣ်နၤထဲညါမုၢ်တနံၤန့ၣ် ပတဲဒိဒီး နတၢ်ကူၣ်ထီၣ်ဖးလီၤလၢအဖီခိၣ်မ့ၢ်တအိၣ်နီတမံၤဘၣ်ဒုး မုၢ်တနံၤအသံနနၢ်ဟူဒံးဒုး နကဘၣ်လဲၤမၤဂ့ၤန့ၢ်အီၤတစဲးဖိမးမ့ၢ်ဧါနီၤ. ဒ်သိး ပှၤအါဂၤကွၢ်ဝဲဒီးဖျါကဂ့ၤအီၤတစဲးဖိ ဒီးဒ်သိးပကတဲဒ်လဲၣ် ကဖျါဃံဖျါလၤအီၤတစဲးမး ကြၢးလၢမၤဝဲသ့မးထဲန့ၣ်ပတီၢ်မးနီၤ. အဝဲမၤတၢ်န့ၣ် နမ့ၢ်က့ၤကွၢ်ဒီးတထံၣ်အီၤ နဖျါသးဒ်သိးလၢမ့ၢ်အလဲၤပာ်ဆဲးအဲၣ်က့ၤတၢ်ဟီဧါ, လဲၤပာ်ဆါသးက့ၤတၢ်ဟီဧါ. နာ်က့ပှၤသံဆူၣ်သံကၠီၤဒုး ဖဲပှၤကမၤဒ်ပှၤမၤသ့ဒ်မ့ၢ်မး အဃိန့ၣ်န့ၣ် အဝဲ သံဆူၣ်သံကၠီၤနာ်က့န့ၣ် အကဲဝဲအပှၤဒီးကစၢ်လီၤဒီး ခးသံလိာ်သးလၢသံဆူၣ်သံကၠီၤဒုးမ့ၢ်မး ဘၣ်ဆၣ်နာ်က့နမၤဂ့ၤမၤဝါ နန့ၢ်ဘူၣ်လီၤမး နတဒဲးဘးဒီးအီၤဘၣ် နလဲၤမၤသ့လီၤမး ဒီးခီဖိတဖျၢၣ်ကကနနးဖိမနၤ အိၣ်လီၤဒီးနမၤနလံာ်ဖိတဘ့ၣ်ကကနကူအီၣ်သုးကူသုးကၤန့ၣ် နလဲၤမ့ၢ်ဒီးပျးအီၣ်ပာ်ညါ နလဲၤဖးအီၣ်န့ၣ် အလံာ်ပတဲဒိ တဘျီညါနတဘၣ်ဃးဒီးပှၤလၢၤဝဲ ခါအံၤစးအီၣ်မုၢ်တနံၤဆူမဲာ်ညါဒ်ဒံးဘၣ် နတၢ်လဲၤအိၣ်နလဲၤ နတၢ်က့ၤအိၣ်နက့ၤ လဲၤက့ၤ ကဘၣ်မ့ၢ်လဲၤသးဒ်န့ၣ် မၤသးပှၤမ့ၢ်ထံၣ်ဒီးကွၢ်ဝဲအီၤဒီး တဘျီခါဒုးမ့ၢ် အကဲသုးခိၣ်စၢ်လိပှၤဒီး အဲၣ်ဘၣ်လိာ်သးကဲဃဲ သုမုၢ်တနံၤအိၣ်တအိၣ်လီၤ ဒီးက့ၤဆှၢလိာ်သးဂ့ၤဂ့ၤဝါဝါ အဝဲကလဲၤသးတမံၤမးဒ်န့ၣ် မ့ၢ်ဧါ အအံၤခါနက့ၤကွၢ်ဒ်ဒီးအခီဒီးတဘၢ ဒီးတၢ်တခါအံၤဒီး အဝဲဖးဒီးလံာ်ဒီးအမါတဂၤ ပူလူပၢ်လၢဝဲအမါတဂၤဆၢထၢၣ်ဒီး ဘျီဒီးသုးခိၣ်စၢ်လိတဂၤန့ၣ် ဆၢထၢၣ်ဒီးဆ့ကၤ တံၤစၢ်ဖိတဘ့ၣ်တၢ်န့ၣ်လၢအစုလိၤန့ၣ် မ့ၢ်တၢ်အိၣ်ဒ်တမံၤဒံးဧါ တၢ်န့ၣ်ပဒွးအံၤတဘၣ် တၢ်တခါန့ၣ်အီၤ ပကတဲဒ်လဲၣ် တလီၤယူးယီၣ်ပာ်ကဲဘၣ်ခီဧါ မ့တမ့ၢ်အတနၢ်ပၢၢ်တၢ်ဘၣ်ခီဧါ မ့တမ့ၢ်ဝဲပကတဲဒီးတထံၣ်တမ့ၢ်အယၤဒူဒိၣ်တလၢအဃိ အယၤဒူဒီးအမူဒါန့ၣ် တသ့ၣ်ညါဝဲခဲလၢာ်ဘၣ်အဃိ ပှၤတဲဝဲမၤနၢ်စူၤအီၣ်နၢ်စူၤ မၤကြီကမိၢ်တၢ်ဟီန့ၣ် ပဒွးတဘၣ်ယီၤမး တၢ်တခါန့ၣ်နီၤ ဒီးယတဲတၢ်တခါအံၤဒီးဝံသးစူၤသးထီၣ်ယၤတဂ့ၤ ကဲသးလၢခီပညီဖျါသးဒ်န့ၣ်ဒီး ပတဲထွဲခံလီၤမးနီၤ ဒ်န့ၣ်တထံၣ်